တဂီၤညါအံၤန့ၣ် ယကတဲရှဲက့ၤဝဲတၢ်တခါ, ယထံၣ်ဝဲ message လိၤလိၤဆူပှၤတဂၤအိၣ်လီၤ. အဃိန့ၣ် ယအဲၣ်ဒိးတဲဒ်လီၤ, တၢ်ချံလၢသုဖှံန့ၣ် သုကိးဘၣ်က့ၤသ့, ယအဲၣ်ဒိးတဲ. အဃိန့ၣ်ဒ်သိးသုတကိးဘၣ်က့ၤတဂ့ၤန့ၣ်ဒီး ယအဲၣ်ဒိးတဲဝဲပှၤတဂၤလိၤလိၤ လၢဟံးန့ၢ်တၢ်ဂီၤခိၣ်, ဒီးအဝဲအိးထီၣ်ဝဲ page နီၤ, ဟံးန့ၢ်တၢ်ဂီၤခိၣ်ဒီးအိးထီၣ်ဝဲ page န့ၣ်ဝံၤတဲ ကတိၤအၢကတိၤသီဝဲဒၣ် ပဝဲဒၣ်ပ KTLA, ဒ်သိးဒီးယတံၤသကိးယဖိယလံၤ အသူၣ်ကလီၤစှၤသးကလီၤစှၤအဂီၢ်န့ၣ် အဝဲသ့ၣ်မၤဝဲ, ဒ်သိးဒီးယတံၤသကိးသ့ၣ်တဖၣ်န့ၣ် သုတနာ်အီၤလၢယၤတဂ့ၤ ဒီးအဝဲသ့ၣ်န့ၣ်မၤဝဲ, ပှၤမၤတၢ်ဝဲမတၤတဂၤလဲၣ် အဲလံဘၢၣ်ဆိးနီၤ, အဲလံဘၢၣ်ဆိးတဘျီခါ လၢနလီၤဘၣ်ထီၣ်လၢ ဒီးနီၢ်ကလၣ် ယဆှၢလီၤစ့နီၤ, ယဆှၢလီၤစ့လၢ နီၢ်ကလၣ်အဒုးအိၣ်ထၣ်အစုပူၤန့ၣ် ဒီးယမၢပှၤလဲၤဝ့ယၤသု, ဒီးပှၤလဲၤထုးထီၣ်က့ၤသု, ဒီးယဆှၢလီၤကျိၣ်ဆှၢလီၤစ့ ဒီဒူၣ်ဒီထၢ, သု KNU တဆှၢလီၤန့ၢ်သုစ့နီတဘျီဘၣ်. စ့လၢတုၤလီၤရၢန့ၣ် မ့ၢ်ဒၣ်ယစ့ခဲလၢာ်လီၤ. ယမ့ၢ်တဲလၢတၢ်ကတိၤလၢာ်န့ၣ် ဒီးနထူၣ်ဖျဲးထီၣ်က့ၤ, ဝံၤဒီးသုထူၣ်ဖျဲးထီၣ်က့ၤဝံၤန့ၣ်ဒီး အဝဲကွဲၤထူဝ့ဒီးမူတူစ့ဖိဒီး တၢ်လၢမူတူန့ၣ် မ့ၢ်ယဖုလီၤ. ဘၣ်ဆၣ်သနာ်က့ ပှၤလဲၤတၢ်တဘၣ်ကျဲဘၣ် တမ့ၢ်ယဒီဆွေဒီမျိုးဒံးဧါ, တပာ်လၢတမျိုးစ့ၢ်ကီးဘၣ်. ယတဲလိၤတၢ်လၢယၤအံၤ လဲၣ်ညိမကီလဲၣ်ညိလီၤ, လဲၣ်မးမကီလဲၣ်မးလီၤ. အဃိန့ၣ် ပတၢ်ဆိကမိၣ်တဒ်သိးဘၣ် ပပီၢ်လီၤခံသ့ဘၣ်, ရှဲရှဲဖိလီၤ. ပတၢ်ထံၣ်တဒ်သိးဘၣ်, ပတၢ်လဲၤကျဲတဒ်သိးဘၣ် ပပီၢ်လီၤခံသ့ဘၣ် တန့ၢ်ဘၣ်. အဃိန့ၣ် ပမူတူန့ၣ် အဝဲသူအီၣ်ဝဲဒၣ်လၢယၤနၤအံၤ, သူအီၣ်လၢအလံၤယၤနၤအံၤ အဃိန့ၣ်ဒီး လဲၤတၢ်သ့, တၢ်ထံၣ်ဒ်သိး, တၢ်အီၣ်ဒ်သိး, တၢ်အီဒ်သိး, တၢ်အိၣ်တၢ်ဆိး, တၢ်အိၣ်မူအိၣ်ဂဲၤဒ်သိးအဃိန့ၣ် အဝဲသ့ၣ်လဲၤတၢ်ကျဲတဘိဃီသ့. အဃိန့ၣ် ယအဲၣ်ဒိးတဲနၤ ရှဲရှဲဖိလီၤ အဲလံဘၢၣ်ဆိး, တၢ်ဂီၤခိၣ်လၢနဟံးန့ၢ်တၢ်ဂီၤခိၣ်တဘ့ၣ်န့ၣ် ဖျိးဝဲ, န page ဝဲန့ၣ် ဖျိးဝဲတဘျီဃီ, နမ့ၢ်တဖျိးဘၣ် ဒ်နဖှံသိး, ယကမၤနၤကယီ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  တုၤနလီၤမၢ်, ယကတဲနၤရှဲရှဲလီၤ. အဝဲန့ၣ်ယဟ့ၣ်နၤ လိၤလိၤဖိလီၤ, မ့ၢ်စံးဝဲန့ၣ် ဝဲဒၣ် ပတကူၣ်အၢပှၤညီဘၣ်, ပအိးထီၣ်ကီၢ်သူလ့ၤ, ပှၤလၢအအိးထီၣ်ကီၢ်သူလ့ၤ ဒီးတီခိၣ်ရိၣ်မဲဂုာ်ကျဲးစၢး, ယကတဲသု, ယတၢ်ဖံးတၢ်မၤအခီၣ်ထံးနီၤ, အဝဲန့ၣ်ယတံၤသကိးခဲလၢာ်ကသ့ၣ်ညါထွဲဝဲ တံၤသကိးလၢအမၤဃုာ်တၢ်ဒီးယၤသ့ၣ်တဖၣ်, တချုးဖဲပဒုးအိၣ်ထီၣ်ကီၢ်သူလ့ၤဆၢကတီၢ်န့ၣ် ပှၤလၢအဂုာ်ကျဲးစၢးဝဲဒၣ် ဒ်သိးကီၢ်သူလ့ၤကအိၣ်ထီၣ်အဂီၢ်န့ၣ် ပဂုာ်ကျဲးစၢး, ပှၤလၢအဂုာ်ကျဲးစၢးတၢ်မတၤတဂၤလဲၣ်. I'm Donald J. Trump, and I approve this message. This is America's border czar, and she's failed us. Under Harris, over 10 million illegally here. A quarter of a million Americans. ကီၢ်အမဲရကၤ ယဒုးအိၣ်ထီၣ်စုလီၢ်ခူစၢဖှိၣ်ကရၢကန့ၢ်အဂီၢ်န့ၣ် တၢတနံၣ်တန့ၢ်ဘၣ်, ခံနံၣ်တန့ၢ်ဘၣ်, တၢတနံၣ်န့ၣ် ခီဖျိလၢ ပတကိးတဂၤ အဝဲယတကိးပၠးအံၤတမံၤဘၣ်, အဝဲတတူၢ်လိာ်ဘၣ်. ဘၣ်ယိၣ်ဝဲဒၣ်လၢပကဒိၣ်စိ ပကဝဲကၠီဒုးအုးတၢ်ဆိကမိၣ်အိၣ်ဒ်န့ၣ်အဃိန့ၣ်, ဒီးလၢခံတနံၣ်မး ပဒုးအိၣ်ထီၣ်က့ၤ စုလီၢ်ခူစၢဖှိၣ်ကရၢ ဘၣ်ဃးလၢ KCU န့ၣ်န့ၣ်, ဝံၤလၢခံက့ၤမး ပလဲၤတဆီတဆီဒီး တၢ်ရဲၣ်တၢ်ကျဲၤနီၤ, လဲၤထီၣ်ဆီရဲၣ်ကျဲၤဝဲတဆီတဆီန့ၣ်ဒီး လီၢ်ခံက့ၤန့ၣ် ပဒုးအိၣ်ထီၣ်က့ၤဝဲဒၣ် ဖဲ မ့ၢ်တဟဲလၢထူဟဲလၢယွၤဘၣ်န့ၣ် ပမၤတၢ်တသ့နီတမံၤဘၣ်. ခီဖျိလၢ ပ သုးခိၣ်ကျၢၢ်ခံ, သုးခိၣ်ဘးဝါ ဒီးအဖိလံၤရၢ မၤသံဝဲပယီၤ 25 ဂၤန့ၣ် ဝံၤလီၢ်ခံန့ၣ် ပသုးခိၣ်ကျၢၢ်နၢၤဒါန့ၣ်ဒီး ထောက်ခံဝဲအဝဲသ့ၣ်ဒီး ခီပညီန့ၣ် တာဝန်ယူမှု တာဝန်ခံမှု လၢအဝဲသ့ၣ်ဖီခိၣ်န့ၣ် ပှၤဖျိးအီၤဖဲန့ၣ်ဒီး ပဝဲန့ၣ်ပဟံးန့ၣ် န့ၢ်က့ၤအဝဲသ့ၣ် အဝဲတဘျီဒီး အဝဲသ့ၣ်တဘျီဒီး ပထီလီၤက့ၤ ကီၢ်သူလ့ၤ KTLA န့ၣ်လီၤ. သုမၤဟးဂီၤတန့ၢ်ဘၣ်. ဟးထီၣ်န့ၢ်ခံနံၣ်ဘျဲၣ်လံ. အဃိန့ၣ် သုမၤပှၤဂၤမ့ၢ်န့ၢ် သုမၤဖုကစၢၢ်တန့ၢ်ဘၣ်. ယတဲသုလိၤလိၤလီၤ. KTLA မ့ၢ်ကစၢ်ယွၤ ကဒုးတုၤအီၤလၢကီၢ်တၢ်စံးပာ်လၢအမ့ၢ်ကီၢ်သူလ့ၤ, ယအဲၣ်ဒိးတဲသု, ကီၢ်သူလ့ၤစံးတၢ်န့ၣ် မိၢ်ပၢ်ဖံဖုမံမီၢ်ပာ်ဝဲ ကီၢ်လါ, ကီၢ်သူလ့ၤန့ၣ် ကီၢ်လါအပူၤန့ၣ် သုကဘၣ်ဒုးအိၣ်ထီၣ်ဝဲဒၣ် ကီၢ်သူလ့ၤ, ပှၤကညီဖိအကီၢ်န့ၣ် ကဘၣ်ဝဲ, ကဘၣ်မ့ၢ်ဝဲကီၢ်သူလ့ၤ, မ့ၢ်ဒၣ်ကီၢ်တၢ်စံးပာ်တဘ့ၣ်လၢ မိၢ်ပၢ်ဖံဖုဒီးတၢ်ထံတၢ်တီကစၢ်ယွၤ တိာ်ရဲၣ်ကျဲၤဃာ်ဝဲ, အခဲပှၤလၢအက့ၤကတုၤလၢကီၢ်တၢ်စံးပာ်တအိၣ်နီတဂၤဒံးဘၣ်. ဒီးမ့ၢ်ကွၢ်က့ၤလၢပှၤအံၣ်စရ့လးဖိန့ၣ် အဝဲသ့ၣ်န့ၣ်လၢက့ၤတုၤလၢကီၢ်တၢ်စံးပာ်န့ၣ် အဝဲဒၣ်ပှၤအံၣ်စရ့လးဖိဒီးန့ၣ် ဘၣ်ဟးကဲကုၢ်ခိၣ်ဆါလၢကီၢ်အဲၤကူပတူးအနံၣ် 100 200 လၢ ဝဲကဒီးလၢပှၢ်မုၢ်သီထိပူၤအနံၣ် 100 200 အၢ လီၢ်ခံကတၢၢ်န့ၣ် အဝဲသ့ၣ်က့ၤမၤန့ၢ်က့ၤ က့ၤတုၤလၢကီၢ်တၢ်စံးပာ်န့ၣ် ပှၤခံဂၤ. ခဲအံၤသနာ်က့န့ၣ် ပှၤလၢကက့ၤတုၤက့ၤလၢကီၢ်သူလ့ၤကီၢ်တၢ်စံးပာ်န့ၣ် ပှၤတအါဘၣ်. ပသ့ၣ်ညါလၢပှၤတအါဘၣ်. အခဲအံၤန့ၣ် ပဝဲပှၤကညီဖိရဲၣ်န့ၣ် ပ အဃိန့ၣ် ဒ်သိးနတဲန့ၣ် ဖုကစၢၢ်ဝဲန့ၣ်နီၤ ပှၤက့ၤတုၤလၢန့ၣ်ပှဲၤဂၤန့ၣ် ကအိၣ်လီၤနၤလၢအသး မ့ၢ်က့ၤတုၤလၢကီၢ်တၢ်စံးပာ်ဒံး, မ့ၢ်ပှၤလၢအဂၤဒ်တတုၤဘၣ်. မ့ၢ်ဧါ. အဃိန့ၣ် တဲနၤ တဲတမှံတဲတပျီၤ လံာ်စီဆှံယီၤယီၤ, လၢ နိုင်ငံရေး ယီၤ ဘာသာရေး ယီၤယီၤ မၤထီၣ်သးတကုသ့ သုပျုၢ်လၢာ်လံဧါ တဆိသးဒုး, သုတဝဲဒုး ပျုၢ်ဒီးတြီၤထီၣ်လၢာ်လံဧါသး, သးပှၢ် ပှၢ်သ့ပှၢ်ဝၣ်လၢတသ့ၣ်ညါတၢ်ဘၣ်. မ့ၢ်န့ၣ် KTLA အပှဲၤက့ၤတုၤလၢကီၢ်တၢ်စံးပာ်န့ၣ် တခံဂၤလီၤ. မ့ၢ်ဧါ. လၢလံာ်စီဆှံပူၤ ပှၤအံၣ်စရ့လးဖိ နတဲလဲၣ် က့ၤလၢကီၢ်တၢ်စံးပာ်န့ၣ် တုၤခံဂၤလီၤယၤ. နဲနတၢ်နာ်က့ၤတုၤခံဂၤအံၤလီၤ န KTLA အဂၤပှဲၤန့ၣ်န့ၣ် မ့ၢ်န့ၣ်, နတဲဝဲဒ် ဟးတဲကြီလဲၤလဲၤ, တၢ်ဘျုးတထီၣ်သၣ်တထီၣ် ဟးဒုးထံကမူၤထံကမၣ်ဒီးယုၢ်သးပှၢ်ကဘၣ်ကတိၤဃူကတိၤဖိးဒီးကတိၤဃူတဝဲတသ့, မၤထီၣ်သးတကုသ့, တဂီၢ်တသီ, ပျုၢ်ဒီးတြီၤတၢ်လီၢ်တၢ်လၤ, လၢအဘျုးတထီၣ်သၣ်တထီၣ်, လၢခိၣ်သၣ်လိၤန့ၣ်အိၣ်ဒီး ခရံာ်ဘီဘီတဘ့ၣ်မးမးယံၤလီၤ, လၢကီၢ်ချၢန့ၣ် ကိးသူကိးဖှါယံၤလီၤ, တၢ်ဘျုးတထီၣ်သၣ်တထီၣ်နီတမံၤဘၣ် နကွၢ်ဃီ မ့ၢ်အိၣ်ဒီး နကလဲၤလၢ independent ဒီး န independent တခးပယီၤနီတထံၣ် သုကဒုးပယီၤလၢအဝဲန့ၣ် ID လီၤ နတဲ, ဖုကစၢၢ်, သူၣ်ဒီး ID မ့ၢ်န့ၢ်အဘ့ၣ်တကလီၢ်ဧါ တကကွ့ၢ်ဧါ နတဲ, နံၣ်လီၤယၤ ခးစုသီၣ်ထးလံမ့ၢ်ယၤ, ပှၤပျုၢ်တၢ်ကတိၤ တမ့ၢ်ပှၤဆှါတၢ်ကတိၤဝဲ, ပတနၢ်ဟူဘၣ်လၢပှၤမၤတၢ်ဂီၤခိၣ် နံၣ်ထံသဘျ့ကီၢ်သဘျ့ ပတနၢ်ဟူဘၣ်နီတဘျီဒၣ် ကီၢ်နီတဘ့ၣ်ဘၣ်, တၢ်လၢပှၤမၤန့ၢ်ထံမၤန့ၢ်ကီၢ်န့ၣ် အိၣ်လၢပှၤသွံၣ်လီၤလူညါလီၤတဲာ်လီၤ, အဝဲန့ၣ် ပှၤမၤန့ၢ်ထံသဘျ့ကီၢ်သဘျ့န့ၣ်, အဃိန့ၣ် ဖုကစၢၢ်နစဲးတဲဝဲဒ် ယီၤလိာ်သးလၢာ်လံ, တုၤလၢပယီၤလိာ်သးဘျီန့ၣ် ကဲထီၣ်ပယီၤလီၤ. အဃိန့ၣ် ယတအဲၣ်ဒိးတဲတၢ်ဘၣ်, ယတအဲၣ်ဒိးတဲတၢ်ဘၣ် နာ်က့လၢယကွၢ်လၢတၢ်ဂီၤဂၤဟဲဝဲတဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ် တဂၤဝံၤတဂၤ တၢ်သံကွၢ်န့ၣ်, ပဖိပလံၤရၢန့ၣ် တၢ်ဆိကမိၣ်ဒ့ဒီလၢ ဖုကစၢၢ်မ့ၢ်က့ၤနီၢ်ကီၢ်လၢပှၤကျါ မ့ၢ်မၤသကိးတၢ်ဒီး KNU ဧါ, ဖုကစၢၢ်တမၤသကိးတၢ်ဒီး KNU နီ လ့ၤတက့ၤပှၤတလီၢ်ကီၢ်နၤဘၣ် မ့ၢ်ဘၣ်နဃးလၢနၤန့ၣ် မ့မ့ၢ်နတၢ်အိၣ်သး မ့ၢ်နတၢ်ဂီၤဆၢထၢၣ်ညါ လ့ၤတက့ၤပှၤတလီၢ်ကီၢ်နၤဘၣ်. ပှၤမ့ၢ်ကိးနၤကၢ်လၢ်န့ၣ် ပှၤကိးလၢယထွံၣ်မီၤကဲဒ်န့ၣ်သၣ်ဒံးယတဲနၤ, မ့ၢ်ယၤ, ပှၤမ့ၢ်ကကိးနၤတူၢ်တူၢ်န့ၣ် ယၤဖုကစၢၢ်, နကိးလၢစၢ်လိမၤသးဒံးယတဲနၤ စၢ်လိနသိၣ်အနံၤဒံး, မ့ၢ်ယၤ နတဲဘၣ်ညီဒံး, မ့ၢ်နပိၢ်စၢ်ဝဲန့ၣ်ယၤ, အိၣ်ပှၤကစၢၢ်ခါန့ၣ် ဝဲကျိခီၣ်ထံးလီၤ နမ့ၢ်က့ၤလီၤန့ၣ်, လၢနတက့ၤလီၤနီတဘျီလၢၤဘၣ်ဟီ, ပှၤဆၢမုၢ်လၢ်လၢနကက့ၤလီၤတၢ်ဟီနၤဝဲ, အိၣ်ဒီးပှၤကစၢၢ်တံၢ်ခါန့ၣ် ဝဲကျိခီၣ်ထံးလီၤဒီး ဒ်သိးပှၤကစၢၢ်ခါန့ၣ်လၢညါတဘျီန့ၣ် ဒ်ယၤနနီၤဘၣ်မ့ၢ်ဧါ ယတဲနၤန့ၣ်, တၢ်နီၢ်ကီၢ်လီၤနီၤ ယၤန့ၣ် ယတဲလိာ်ကွဲတၢ်ဘၣ် တုၤလၢယတဲတၢ်မ့ၢ်တၢ်တီလီၤ. သ့ၣ်ညါလီၤက့ၤနသးယၤဖုကစၢၢ်မ့ၢ်ဧါ, အိၣ်နဟးကတိၤဃူကတိၤဖိးတသ့နီတဘျီဘၣ်, မ့ၢ်ယၤမ့ၢ်ပှၤမၤသကိးဒီးပယီၤ ပှၤမၤသကိးဒီးပယီၤ, ပှၤမၤသကိးဒီးပယီၤဒီးပယီၤသံလဲၤလိ ပှၤခးပယီၤ ပယီၤသံကိးမုၢ်နံၤနထံဒီးမ့ၢ်ဧါ, ဃူသ့ၣ်ညါဒီးမၤလီၤတံၢ်အီၤသ့မ့ၢ်ဧါ တၢ်တဲဒီး ကွၢ်ဒီးတဲအီၤက့ၤသု နကဲမိၢ်ကဲပၢ်, နပှၢ်သ့ၣ်ပှၢ်ဝၣ်အံၤတဲနၤ နမ့ၢ်တကျၢၤသံဝဲန့ၣ် အိၣ်ဃိဒိနလီၢ်န့ၣ်ဃဲလီၤ တလိၣ်နဟးဘံဘူစၢၤသၢတဂ့ၤနၤဝဲ, နဲနသူဒီးနတၢ်ကရၢကရိန့ၣ် ပယီၤသံပှဲၤဂၤလဲၣ် ယသံကွၢ်နၤ ပာ်ထီၣ်ဖျါထီၣ်စရီသု, ပှၤမ့ၢ်သံကွၢ်နၤ ပှၤတဲနတဲတဘၣ်ယံၤဘၣ်, လၢကီၢ်ချၢဒီးကဲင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 ဲ ဂၤထွံၣ်ဖိကံဖိလ့အခံန့ၣ်, တၢ်ဘျုးတထီၣ်သၣ်တထီၣ်ဘၣ်အံၤတဲနၤ, နသးပှၢ်လံ နဘၣ်ကနၣ်လၢပှၤဖိဒံဖိသၣ်သူၣ်ဆၣ်သးဘီၣ်သ့ၣ်တဖၣ်တဲတၢ်မ့ၢ်တဘၣ်ဘၣ်မ့ၢ်ဧါ, နဘၣ်တဲဘၣ်အီၤ နဘၣ်ဟ့ၣ်နီၤဟ့ၣ်ခီလီၤ နဟူဒီးပှၤမၤသကိးဒီးပယီၤ ပှၤပိာ်ပယီၤခံဧါ, ပှၤပိာ်ပယီၤခံနာ်က့သ့ၣ်ဂ့ၤ နတဲလၢတၢ်ဒိၣ်တၢ်ကျဲတလီၤဘၣ်န့ၣ် နက့ၤကွၢ်လီၤသၢ ခဲနကွၢ်လၢဃိၣ်လိာ်ကျိသူမှဲကျိန့ၣ်ခဲအံၤ, ကညီနီတယၢ်ဒ်ဒီး ယိၤနီတယၢ်ဒ်သိးဒ်သိးလၢနကွၢ်မး, နဘၣ်နၢ်ပၢၢ်ဆိပာ်ဖဲန့ၣ်နဝၤ, ကွၢ်လီၤ, ကီးဒီးနဖးအူကွဲၤတဒုန့ၣ် မ့ၢ်ကွၢ်ကၠိလီၤ က့ၤလီၤဝဲတုၤဒီး မ့ၢ်ထံၣ်ကွၢ်လီၤဝဲ, တၢ်မ့ၢ်ထဲလဲၣ်ကမၤထဲလဲၣ်ဘၣ်ထဲလဲၣ်န့ၣ်နဝၤ, အံၤဖးအူကွဲၤဟဲလၢကီၢ်ချၢဟးဃူကျိၣ်ဟးဃူစ့ ကယၢ်ပာ်မ့ၢ်က့ၤထီၣ်လီၤကမၤကဒီးဝဲဒၣ်လၢ KTA ကျိၣ်စ့လၢပှၤဟံးလိၢ်စ့အကလီၢ် 40 ဘျဲၣ်န့ၣ်န့ၣ် ဟဲက့ၤနုာ်လီၤ 1 ကလးဖိ 2 ကလးဖိလံနီၤ မၤအီၣ်ဆၣ်ယါလီၤန့ၣ် စ့အကလီၢ် 40 ဘျဲၣ် ဟးမၤကၠီလံ, ပသ့ၣ်ညါလၢာ်လံ, နဝၤ အဝဲတၢ်လိၣ်ပတဲလိၤလိၤလီၤ, ပှၤတနီၤဒ်ဆိကမိၣ်လၢယတဲ ယတတဲလၢၤဘၣ် ယအိၣ်ခိၣ်ဒိၣ်ယပျံၤတၢ်ဟီ မတၤ တဘၣ်ဃးဘၣ် ယဆီကွၢ်ကွံာ်ဒီးမးမးလီၤခဲန့ၣ် နကွၢ်မးဟး မ့ၢ်က့ၤဂၤတဝီ ကပာ်ဖျါထီၣ်ဝဲစ့ ယိၤ 2000 3000 စ့ကစၢ်န့ၣ် ပှၤတၢ်လီၢ်ကစၢ်န့ၣ် ဟဲဆှၢဒၣ်စ့တၢ်စ့ကစၢ်န့ၣ်နီၤ ကစၢ်န့ၣ်နီၤ အမၤအီၤဆါယါန့ၣ်လီၤ တနၤ တရံးဆၣ်ဘၣ်ကိးဝဲဒၣ်န့ၣ် ပသ့ၣ်ညါတၢ်ခဲလၢာ်လီၤ အတၢ်ကူၣ်ခဲန့ၣ် ဘၣ်မနုၤလဲၣ် ပှၤလၢအဂၤဟဲဝဲတညီတဘှါလၢန့ၣ် အိၣ်တ့ၢ်ဖးအူကွဲၤတဂၤလီၤ ဒ်ယံၤဒ် တထီၣ်တလီၤ တထီၣ်တလီၤဒ် အိၣ်လၢကီၢ်ခဲနဒၤန့ၣ် ဆိလၢပှၤဂဲၤအီၤတသ့နီတပူၤဘၣ် သၢဒွးဝဲ ဟဲမၤဆါယါန့ၣ် နခိးကွၢ်သၢ တတဲဖိတတီၤဖိလီၤ မ့ၢ်ခီဝဲန့ၢ်တန့ၢ်တသ့ၣ်ညါဒံးဘၣ် နတဲဝဲဒ်ဖုကစၢၢ် နစဲးတဲဝဲဒ် ကဲဘၣ်တဲလီၤ KNU မ့ၢ်တဟဲက့ၤလၢ Located in the sandhills of Nebraska, the Diamond Bar Ranch has been in the Jones family since KNU နီၣ်ကဲဘၣ်တဲလီၤ KNU မ့ၢ်တဟဲက့ၤလၢ ကီၢ်သူလ့ၤ government ဘၣ်န့ၣ် လ့ၣ်က့ၤ ပှၤပျုၢ်တၢ်တဲ ပှၤကဘၣ်ဟဲက့ၤလၢနအိၣ် နဆိပှၤအီပံၣ်အီပီသီ ပှၤတအီပံၣ်အီပီသီနၤဘၣ်နဟူဧါ တမ့ၢ်ထွံၣ်ဖိဆံးပီလ့ၣ်အခံဘၣ်နဟူဧါ ဖုကစၢၢ်ဖးဝ့လ့ နတဲကြီတၢ်တဂ့ၤယတဲနၤ နကီၢ်သူလ့ၤတၢ်နံၣ် 70 ဘျဲၣ်လံ ကဟဲက့ၤလၢနအိၣ် ပှၤပျုၢ်အတၢ်ကတိၤ တမ့ၢ်ဘၣ်ဆှါတၢ်ကတိၤ သုခိၣ်နူာ်ဘၣ်ဒိလံဧါ သၢသုတၢ်န့ၣ် ကဲနစဲးတဲဝဲဒ်ဧါ ဖုကစၢၢ်တူၢ်လိာ် ဘၣ်ဃးလၢတၢ်ကရၢကရိဂၤန့ၣ် အခဲအံၤန့ၣ် KNU န့ၣ် တူၢ်လိာ်ဝဲဒၣ်လၢ NUG, NUG န့ၣ် ယကတဲသုအဂ့ၢ်ထံၣ် NUG န့ၣ် မ့ၢ်ဝဲဒၣ် လူမျိုးရေးဝါဒစနစ် လီၤ. NUG အတၢ်ဟူးတၢ်ဂဲၤခဲအံၤန့ၣ် ယဲယကွၢ်ဖျါရှဲရှဲလီၤ. ပှၤကွၢ်မ့ၢ်တဖျါန့ၣ် မ့ၢ်ပှၤမဲာ်လၢ အတထံၣ်တၢ်ဘၣ် ပှၤမဲာ်ခံးတရၢလီၤ. အဃိန့ၣ် NUG အတၢ်ဟူးတၢ်ဂဲၤခဲအံၤန့ၣ် ကဲဝဲ လူမျိုးရေးဝါဒ လီၤ. အဝဲသ့ၣ်န့ၣ် တအိးထီၣ်ပြည်နယ် ဘၣ်. နမ့မ့ၢ်လဲၤတၢ်လၢ federal democracy န့ၣ် နကဘၣ်အိးထီၣ်နပြည်နယ်, နထိန်းချုပ်ဘၣ်တန့ၢ်ဘၣ်. နကလဲၤအိးစံဝဲယါန့ၣ် နအိးစံဝဲတသ့ဘၣ်. အခဲအံၤန့ၣ် တွံၢ်ဝဲထံၣ်ဧါ, အဝဲတွံၢ်ဝဲဒၣ်လၢလဲၤထံၣ်လိာ်သးလၢကပၢ်ကီၢ်မ့ၢ် ကိးထီၣ်ဝဲဒီးမတဂၤလဲၣ်. ဒီးကိးလၢပှၤကလဲၤထံၣ်မး NUG မတၤမ့ၢ်ခးပယီၤဒီးဝံၤလီၤ ယၤမ့ၢ်ခးဒုၣ်ဒါမီၤစိရိၤဒီးဝံၤလီၤ ဘၣ်ဃးဒီးသုမတၤလဲၣ်. နသူၣ်ထီၣ်တၢ်ကရၢကရိ KTLA ဒီးနအိၣ်လၢန KTLA န့ၣ် နဘၣ်လဲၤမၤဘံဘူသးလၢကရၢမိၢ်ပှၢ် နဘၣ်လဲၤမၤဘူ KNU ဘၣ်မတၤလီၤ. အတဘၣ်ဃးနတၢ်ကရၢကရိဒီး နသူၣ်ထီၣ်လီၤဆီနတၢ်ကရၢကရိဒီး ခးပယီၤသ့ နမ့ၢ်လီၢ်ကီၢ်ထံသဘျ့ကီၢ်သဘျ့မ့ၢ်ဧါ. န KTLA ခးပယီၤဖဲလဲၣ် ဖးဝ့လ့ ယတဲနၤ, နတဘၣ်အုၣ်ယူၤသးဒီနကီၢ်တဂ့ၤနဟူဧါ. နဟးတဲတမှံတဲတပျီၤထီၣ်တၢ်ဒီးလံနအိၣ်, နဟူဧါ ပှၤသူၣ်ထီၣ်တၢ်ကရၢကရိ ပှၤမၤဘၣ်လီၤ ပှၤမၤဒီး NUG အကွၢ်လၢပှၤကမၤတဘၣ်ဃးဒီးသု, တမ့ၢ်နတၢ်ကရၢကရိ, နတဘၣ်ထွဲဘၣ်ဃးဒီး KNU ဝဲ, နသူၣ်ထီၣ်န KTLA န KTLA ယၤဘၣ်လီၤ နဘၣ်ဟးတဲဘံဘူတၢ်, ထိၣ်ဃူထိၣ်ဖိးလၢန KTLA ဧါန့ၣ်နဟူဧါ. တလိၣ်နမၤလီၤမုၢ်လီၤဖးတၢ်ဒီးယုၢ်ဘၣ်ယတဲနၤ, အိၣ်လၢန KTLA န့ၣ် အိၣ်လၢန KTLA အီၤ, တလိၣ်လၢမၤပာ်သဲးသးဒီး KNU ဘၣ်. သုမ့ၢ်တတဲ KNU တၢ်နီတမံၤဘၣ်န့ၣ် ယတတဲသုတၢ်နီတမံၤဘၣ်နဟူဧါ. ယအိၣ်ဒီးယကျီယကျါ ယအိၣ်သ့လီၤယဲ, ယဂံၢ်ယဘါလၢယသုးမုၢ်ဒိၣ် လၢ KNU အစုတတီၤဖီလာ် KNLA KNDO PDF ဖိသ့ၣ်တဖၣ် ယဂံၢ်ယဘါသ့လီၤနဟူဧါ. ခီဖျိလၢသုမၤသဘံၣ်သဘုၣ်တၢ်အဃိန့ၣ်, ခီဖျိလၢသုဟ့ၣ်ထံတၢ်ကမူၤတၢ်ကမၣ်လၢထံဖိကီၢ်ဖိကမျၢၢ်ဖိသ့ၣ်တဖၣ်အဃိန့ၣ်, ပှၤအါဒံအါဂၤဆိကမိၣ်ကမူၤကမၣ်က့ၤခိၣ်နၢ်သ့ၣ်တဖၣ်, ပှၤဘၣ်တဲဆူးတဲဆါက့ၤခိၣ်နၢ်သ့ၣ်တဖၣ် အဃိန့ၣ် နမ့ၢ်လၢပှၤဝံပှၤဂၤဘၣ် အိၣ်ဒၣ်လၢ KTLA တၢ်ဒုးအိၣ်ထီၣ်လၢဖးဝ့လ့, တီခိၣ်ရိၣ်မဲလၢ KCU အခ့မနုၤဒ်လဲၣ် ယသ့ၣ်ညါလီၤလၢအပူၤကွံာ်, နမၤသကိးဒီးနတမူသကိးဖဲ အိၣ်မဟါဘူးတဂၤခံဂၤ တရူးသရၣ်တဂၤခံဂၤန့ၣ် နဟံးဒိၣ်စိ နဟံးတၢ်ဒိၣ်စိအါတလၢ, တုၤဒၣ်လဲာ်လၢပှၤတမၤဃုာ်ဒၣ်ပှၤကၢၢ်ခံပှၤဟးထီၣ်ကွံာ်, ယသ့ၣ်ညါခဲလၢာ်ခဲဆ့ဒီးနီၤ ယတကိးဒၣ်မံၤအသးဘၣ်, အိၣ်ဒီးယၤဖဲတပူၤဃီခဲလၢာ်လီၤ. ဖးကစၢၢ်ဖးဝ့လ့တဝဲဒၣ်, တၢ်ဟံးတၢ်စိတၢ်ကမီၤ ဟံးအါဖးဝဲဒိၣ်န့ၢ်ပှၤဂၤန့ၣ် မၤတသ့လံနီတတိၢ်ဘၣ်ဒ်သိးယၤလီၤ. မ့ၢ်ဆဲးဃံဆဲးလၤဆဲးကွၢ်နသးတဂ့ၤတနၤ, ကဲနစဲးတဲဝဲဒ်ဧါ, အဃိဒီးန NUG ဧါ မတၤ NUG ဧါ ခးပယီၤလီၤနဟူဧါ တဘၣ်ကိၢ်ဘၣ်ဂီၤတဂ့ၤနဟူဧါ, ပှၤခးပယီၤမ့ၢ်ဝံၤန့ၣ် ဝံၤလီၤကွၢ်လၢပှၤနီၤသးထံကီၢ်သ့လီၤ မ့ၢ်နၢၤတပှၢ်တၢၢ်န့ၣ် မ့ၢ်အီၤလဲၣ်မ့ၢ်လီၤပှီၢ်န့ၣ်ဘၣ်လီၤ ပှၤမၤဘၣ်လီၤတၢ်န့ၣ် အဃိန့ၣ်တလိၣ်နတဲဘံဘူတၢ်ဘၣ် တဲလၢန KTLA လၢသုးက့လွံၢ်ဒီးသုးက့ဃု မ့ၢ်အိၣ်တ့ၢ်ပှဲၤကယၤလဲၣ် အိၣ်တ့ၢ်ပှဲၤဆံလဲၣ်, မၤလီၤတံၢ်ဂ့ၤအနီၢ်ဒွးသ့ၣ်တဖၣ်ခဲလၢာ်ခဲဆ့မ့ၢ်ယါ အနီၣ်ဂံၢ်နီၣ်ဖီသ့ၣ်တဖၣ် မၤလီၤတံၢ်မၤလီၤဆဲးက့ၤဟီ, ဆိကမိၣ်အီၤမ့ၢ်လီၤတံၢ်လီၤဆဲး တဲလၢနတၢ်ကရၢကရိသ့ၣ်တဖၣ်န့ၣ်, လၢနဒိ ID န့ၣ် ခဲလၢနံၣ်ပှဲၤကထိပှဲၤကလးလံလဲၣ် နမၤပာ်ဖျါတၢ်သ့ၣ်တဖၣ်န့ၣ်ဟီနဟူဧါ, တလိၣ်နဟဲဘံဘူစၢၤသၢလၢ KNU အကျါဘၣ်, တၢ်တဘၣ်ထွဲဘၣ်ဃးနၤဘၣ်, နသုးကျိကၠီၤနဒါန့ၣ် နသုးကျိကၠီၤနဒါ ဒုးအိၣ်ထီၣ်တၢ်ကရၢကရိအသီလံ တဘၣ်ထွဲဘၣ်ဃးလၢ KNU လၢၤဘၣ်နဟူဧါ. အဃိန့ၣ် ဖဲအဝဲမၤဝဲသ့န့ၣ်ကမၤဒၣ်ဝဲ ဖဲအသုလဲၤသ့န့ၣ်လဲၤဟီနဟူဧါ, တလိၣ်တဲဆူးတဲဆါတၢ်ဘၣ် ယအဲၣ်ဒိးတဲသု, ပှၤဝဲပှၤသ့ၣ်ညါလီၤပှၤသး ပှၤအိၣ်ထံရၢကီၢ်ချၢ ပှၤကညီဖိသ့ၣ်တဖၣ်န့ၣ် သ့ၣ်ညါလီၤတၢ်လဲၤခီဖျိအိၣ်လီၤ. သုးလီၢ်လံၤအိၣ်ဒီဒူၣ်ဒီထၢ, လၢ KTLA တၢ်ဒုးအိၣ်ထီၣ် KTLA န့ၣ်န့ၣ် တမ့ၢ်လၢပှၤလီၢ်လံၤဖိပာ်အါဘၣ်, အိၣ်လၢပှၤသီဖိသ့ၣ်တဖၣ်လီၤ. မ့ၢ်တဲ အကဲဘၣ်ယပျဲၢ်အိၣ်တဘျုးလၢအဂၤဒံး အတကဲန့ၢ်ယသရၣ်ဘၣ်အိၣ်ဒံးနဟူဧါ, ယတဲနၤလိၤလီၤ အပီၢ်ဘၣ်ယခံ, ကဲန့ၢ်ဘၣ်ယပျဲၢ်အိၣ်ဒံး, ယတဲနၤလိၤ ကဲန့ၣ်ဆၣ်ခံဖျၢၣ်ဆၣ်သၢဖျၢၣ်အိၣ်ပယၤဒံးနဟူဧါ, တၢ်သ့ၣ်တဖၣ်န့ၣ် မ့ၢ်ဟးကၠီၣ်ကွၢ်သးဒီးဖီခိၣ်သၢမ့ၢ်ဧါ, ယတဲနၤလိၤလီၤနဟူဧါ ဖးဝ့လ့ တဲဝဲဒ်ဒီး မတဂၤလဲၣ် မတဂၤလဲၣ် ယတကိးပယၤသုမံၤဘၣ်, ကိးထီၣ်သုကိးဖးဒီး ခိၣ်နၢ်ရၢန့ၣ် အလဲၤ ဃိန့ၣ် လွဲအံၤဒီးလၢ Cambodia နာ်က့ တၢ်အိၣ်ဖှိၣ်ခဲကီးန့ၣ် အဝဲသ့ၣ်နာ်က့ ပှၤကလဲၤတွံၢ်ဃီၤ ဟဲလၢကီၢ်အမဲရကၤဒီး NUG တွံၢ်အီၤ NUG ကွၢ်လၢပှၤကလဲၤလၢ ကွၢ်လၢလဲၤအမဲရကၤ ကွၢ်လၢလဲၤကီၢ်ဖဲလဲၣ် လဲၤတထံၣ်ဟီတဘၣ်နီတမံၤဘၣ်. ကရၢမိၢ်ပှၢ်သ့ၣ်တဖၣ်န့ၣ် လဲၤသ့မၤသ့အီၣ်သ့လီၤတဘၣ်နီတမံၤဘၣ် လဲၤတထံၣ်ဟီ. တၢ်ဂ့ၢ်ကီနီတမံၤဘၣ် ပှၤတမၤတံာ်တာ်သုနီတမံၤဘၣ် ကွၢ်လၢကလဲၤဒၣ်ဝဲတဘၣ်ဃးဒီးနၤဘၣ် ယတဲနၤ. တလိၣ်နဘံဘူစၢၤသၢဘၣ်နဟူဧါ. အိၣ်ဒံးနကျီၢ်နကျါဟီ ယတဲနၤ. နဘံဘူစၢၤသၢလၢဘျုးတထီၣ်သါတထီၣ်ဘၣ်တဂ့ၤ ယတဲနၤ တၢ်အခီပညီတအိၣ်ဘၣ်လၢနဂီၢ်န့ၣ်. နဲနကဘၣ်လူၤဃုထၢလၢန KTLA ဒိၣ်န့ၣ် မ့ၢ်လီၤမုၢ်လီၤဖးအိၣ်လံဧါ. နီၢ်မ့ၢ်တၢ်ဃူတၢ်ဖိးနီၣ်ဂံၢ်အိၣ်ပှဲၤကထိလံလဲၣ် လၢသုးက့လွံၢ်န့ၣ်အိၣ်ပှဲၤကထိလဲၣ်ပှဲၤကလးလဲၣ်. လၢသုးက့ဃုန့ၣ်ပှဲၤကထိလဲၣ်ပှဲၤကလးလဲၣ် နပာ်ဖျါထီၣ်ဝဲစရီပတီၢ်တစဲးဖိဝဲ. ယဲယတဲဘၣ်နၤလိၤလိၤလီၤ မ့မ့ၢ်လၢသုးက့ဃုတဘ့ၣ်အပူၤလီၤန့ၣ် သုး KNLA တၢ်ထူၣ်ဖျဲးသုးမုၢ်ဒိၣ်န့ၣ် အနီၣ်ဂံၢ်န့ၣ်န့ၣ် ပာ်နၤလၢ ယဲၢ်ကထိဆူဖီခိၣ်လီၤ ယတဲနၤလိၤလီၤ. အဃိန့ၣ် နဲတၢ်န့ၣ်အိၣ်ပှဲၤကထိလဲၣ် ယပာ်နၤန့ၣ် ယတဲနၤကိၤအံၤလီၤနီၤ. ယတသ့ၣ်ညါနီၣ်ဂံၢ်နီတဒွးဘၣ် ပှဲၤန့ၣ်လီၤ ယပာ်နၤ. နကအါန့ၢ်ဒံးဧါ. အဃိန့ၣ် ဆိကမိၣ်မ့ၢ်လီၤတံၢ်လီၤဆဲးနဟူဧါ. လၢနဲန KTLA န့ၣ် ကအိၣ်ပှဲၤကထိပှဲၤကလးလဲၣ် နတဲဝဲဒ်လဲၣ်. နတပာ်ဖျါနီတဘျီလဲၣ် နကဲမတၤလၢအခိၣ်လဲၣ် သုးက့ခိၣ်ယၤ. နတဲယၤလဲၣ် ကွၢ်လၢဖံဘၣ်ခိၣ်အံၤ တၢ်ဘီရီကနၣ်န့ၣ် ဒ်တနီၤဘၣ်ဒီးနတၢ်ကတိၤန့ၣ် ဒီး NLD အတၢ်ရဲၣ်တၢ်ကျဲၤန့ၣ်တခါဃီလီၤ. အဝဲန့ၣ် NLD မၤဝဲ 5 နံၣ်ကိးပူၤန့ၣ် ထုးနုာ်ဝဲဒၣ် တၢ်မၤဒီးတခူၣ်ထဲလီၤဒံးဧါ. ဖဲဘၣ်န့ၣ်န့ၣ် ကွဲၤထူဝ့န့ၣ် တူၢ်လိာ်တၢ်အါမံၤ, ဖုကဒိန့ၣ် တူၢ်လိာ်တၢ်အါမံၤ, ဖဲဘၣ်န့ၣ် စဲးလီၤတၢ်အါမံၤအဃိန့ၣ် ပှၤရၢ်ဟူးတန့ၢ်ဘၣ်. အဃိန့ၣ် ယအဲၣ်ဒိးတဲရှဲဘၣ်က့ၤသုလၢတၢ်ဂ့ၢ်ဝဲန့ၣ်လီၤ. ဖုကဒိဟူးတန့ၢ်ဘၣ်ဒီး လၢဖုကဒိအဖီလာ်သ့ၣ်တဖၣ် ပှၤဒုးတၢ်ယၤတၢ်လဲၤလိာ် ပှၤခးပယီၤလဲၤလိာ် ဖးဝ့လ့နထံၣ်တၢ်ဘၣ်ဟီဧါ ယတဲနၤ. နကဲပှၤကညီတလီၤယူးယီၣ်ပာ်ကဲနီတစဲး, ကိးလီၤမံၤလၢဖုကစၢၢ် နမၤထီၣ်နသးဒီးအဘျုးတထီၣ်သါတထီၣ်ဘၣ် ယတဲနၤ ဟးတဲတမှံတဲတပျီၤတၢ်တဂ့ၤ ယတဲနၤ အိၣ်ဒံးနကျီၢ်နကျါဟီ ယတဲနၤ. တလိၣ်လၢနဘၣ်ဘံဘူစၢၤသၢဘၣ်နဟူဧါ. ဖုဖုကဒိအဖီလာ်န့ၣ် ပှၤခးတၢ်ခဲအံၤတနံၤတနံၤ သုးက့တဘ့ၣ်တဘ့ၣ် တၢ်လီၢ်တၢ်ကျဲတတီၤတတီၤ ပှၤရှဲပျီဟးလီၤနဟူဧါ. ဖုဖုကဒိမၤဝဲတသ့ဖဲသ့တၢ်သ့အိၣ်ဒီးန့ၣ် မၤကၢ်လီၤနဟူဧါ. လၢနဲသုးခိၣ်ကၠီၣ်နဒါန့ၣ် အတဟူးလီၤလၢအတဂဲၤထီၣ်လၢအတခးပယီၤနီတဘျီလၢ ကလဲၤလၢ independent မ့ၢ်အိၣ်ဒီးကလဲၤလၢ independent federal တလဲၤဝဲဒီး ပှၤလဲၤလၢ federal န့ၣ် ပယီၤသံပှဲၤဂၤပှဲၤဆံပှဲၤကထိလံလဲၣ်. နဘၣ်ဆိကမိၣ်နဟူဧါ. တၢ်လီၢ်တၢ်ကျဲလီၤပှဲၤတီၤလဲၣ်လဲၣ် လၢခူပူၤဝ့ၢ်ပူၤပနုာ်လီၤမ့ၢ်တနံၣ်တကဲးဒံးဘၣ်န့ၣ် လၢပကစၢ်ဟီၣ်ကဝီၤပူၤ မုၢ်တြီၢ်ကီၢ်ရ့ၣ် သုးက့ယဲၢ် သုးက့ခံ သုးက့သၢ သုးက့တၢ တၢ်လီၢ်တၢ်ကျဲသ့ၣ်တဖၣ် သုးက့ဃု တၢ်လီၢ်တၢ်ကျဲသ့ၣ်တဖၣ်န့ၣ် ပှၤဆီဖျိးပယီၤ သုးက့လွံၢ်သ့ၣ်တဖၣ် ဆီဖျိးပယီၤတုၤတုၤလီၤနဟူဧါ. နဘၣ်ဆိကမိၣ်ထံအီၤဒီး သုးက့နွံ သုးက့ကိးဘ့ၣ်ဒီးခဲန့ၣ် တၢ်လီၢ်တၢ်ကျဲရှဲဝဲဒ်သိး ဖုလီၤကိဝါမနုၤမးန့ၣ် ပျီဟီၣ်ကဝီၤန့ၣ် မ့ၢ်နလဲၤတုၤဘၣ်ယၤ နတဲသးနအိၣ်ဘၣ်နပျီမ့ၢ်ဧါ. အဃိန့ၣ် နဘၣ်ဆိကမိၣ်ထံအီၤက့ၤနဟူဧါ. တၢ်သ့ၣ်တဖၣ်န့ၣ် သုတဆိကမိၣ်ဘၣ်နဟူဧါ အိၣ်တဲဘံမဲာ်တဲ တၢ်အံၤကတလၢတၢ်အံၤ. အဃိန့ၣ် ဟးတဲနၢ်ကိၤတၢ်တဂ့ၤ ဖးဝ့လ့ယတဲနၤ နအိၣ်လၢကီၢ်ချၢဒ်သိးယၤလီၤ. နမ့ၢ်ကွၢ်နဖိဟဲဒံခဲန့ၣ် ကွၢ်အီၤ မၤမ့ၢ်ကနၤတစဲးဖိ နဟူဧါ. ဟးတဲဘံဘုတၢ်တဂ့ၤ. အဃိန့ၣ် နၤန့ၣ် နမ့ၢ်ပၢၢ်ထီၣ်န့ၣ် ယကွၢ်န့ၣ် နတဲတဘျီဃီန့ၣ်န့ၣ် ယဘၣ်ပျံၤနၤတဘျီတဘျီဃီလီၤ. ဘၣ်မနုၤလဲၣ်န့ၣ် နၤဒီးယၤဟီဒီးအိၣ်ပာ်လၢညါခီ, နမ့ၢ်ဟဲလၢ Omaha Nebraska နသးဝံခိၣ်ခံဃီ တကးဒံးဘၣ် နမ့ၢ်ထံၣ်ကြဲယရိၣ် တၢ်လီၢ်ဖဲလဲၣ်တတီၤလဲၣ် နကမၤလၢအလီၤမၢ် မ့ၢ်ဧါ, မ့ၢ်ကဲလၢကီၢ်သူလ့ၤပူၤ နတဒုးဟဲကထီၣ်လၢယိၤကီၢ်လၢၤဘၣ်, နတိၢ်နီၣ်ဒံးဧါ နတၢ်ကတိၤဝဲန့ၣ်, မ့ၢ်နၤန့ၣ်တခီတဂၤန့ၣ် ပျဲလီၤဟီအံၤတဲနၤ, ထံၣ်လီၤအံၤတဲနၤတလုာ်လီၤ. မ့ၢ်ပှၤဂုၢ်ပှၤယတတဲဘၣ်, မ့ၢ်နၤတခီတဂၤန့ၣ် ထူဘီလိဧါ, ထူပြၢန့ၣ် စံၣ်ပြၢဧါ, စံၣ်ပြၢန့ၣ် ဘျၢၣ်ပြၢခိၣ်သၣ်ခံဂၤ, ယကဘျၢၣ်ဒံးဧါ မ့ၢ်နပိၢ်စၢ်ဝဲန့ၣ်, နခူသူၣ်ပာ်ထီၣ်ပာ်ထီန့ၣ်ဒီး နတၢ်ကဘံဘူလီၤလၢတီၢ်မုၢ်ကျါလီၤ နခိးကွၢ်သး, နမၤကလီကလီတဂ့ၤ ဖးဝ့လ့တဲနၤ, နတဲဝဲဒ်ဒီး အဃိန့ၣ် ပှၤလၢအလဲၤတၢ်လၢ NUG ရၢန့ၣ်လဲၤ, သုတဘၣ်မၤတံာ်တာ်ပ KTLA ကီၢ်သူလ့ၤဘၣ်. ပဝဲပသူၣ်ထီၣ်ဝဲကီၢ်သူလ့ၤ, ပ government နသူၣ်ထီၣ်န KTLA government, government ပှၤတမၤတံာ်တာ်နၤနီတဂၤဘၣ်. ပှၤတဲလၢမ့ၢ်လီၢ်ကီၢ်န့ၣ် တၢ်သဘျ့န့ၣ် ကဘၣ်ဒုးန့ၢ်ထံဒုးန့ၢ်ကီၢ်လီၤ. ခိၣ်နၢ်သ့ၣ်တဖၣ်တဲဝဲတၢ်လီၢ်ကီၢ်တတီၤဒဲးလီၤ. သုးက့လွံၢ်သ့ၣ်တဖၣ်တဲယဲလီၤ. လၢနပှၤတဒူၣ်န့ၣ် ထီဘိဒီးထီဘိန့ၣ်န့ၣ် အဘံဘူစၢၤသၢဖးလံလူၢ်ဖးနိဃဲလီၤ ယတဲနၤ, ဖးခီနီၣ်ဖးခီဆွဲလီၤ ယတဲနၤ ဝံၤလံဒီးမ့ၢ်ယၤ, ဟးကိးပသူသိးထိတၢ်န့ၣ်လၢညၣ်ကမါဂီၤထံးန့ၣ် ကြးကြးတအီဘၣ်ဒ့ၣ်ဖိ တအီဘၣ်ညၣ်ဖိယံၤဘၣ်, ထွံၣ်ဝဲၤဘၢထီအခီၣ်လီၤ ဒ်သိးသုတဖှဲန့ၣ် ပှၤတဲသု, ကနၣ်မ့ၢ်ထံလီၤတံၢ်လီၤဆဲး ဖးဝ့လ့, ကဲနစဲးတဲဒံး ပအိၣ်ဒီးပ government ပအိၣ်ဒီးပသုးမုၢ်ဒိၣ်, အဃိန့ၣ် အခဲအံၤန့ၣ် ပှၤဆီၣ်သနံးပှၤကပၤကပၤ, တုၤဒၣ်လဲာ်လၢအပတီၢ်လၢ KTLA န့ၣ် အိၣ်သ့ဝဲဒၣ်ဖဲအိၣ်ကြ့ၢ်ခံလီၤန့ၣ်, တၢ်တခါန့ၣ်န့ၣ် ယသ့ၣ်ညါယံာ်လံ, လၢတၢ်လီၢ်အဂၤန့ၣ် အိၣ်ဝဲတသ့ဘၣ်အဃိန့ၣ်, မ့ၢ်အိၣ်န့ၣ် တၢ်လီၢ်လၢအဂၤအိၣ်သ့ဝဲလဲၣ်, တအိၣ်မူနၤတလီၤဂာ်ပှၤကညီသုးတၢ်အိၣ်မူဝဲ, သုးဒီးသုးတအိၣ်မူ, သုးတၢ်အိၣ်မူ, သုးအီသံးအီဘံယၤအီကသံၣ်မူၤဘှီ ကိးပသူကိးပတီၤခဲလၢသုးက့ဃုန့ၣ် အိၣ်တ့ၢ်ပှၤကညီ 20 ဘျဲၣ်လီၤ ယတဲနၤ ဖးဝ့လ့ဧၢ, အီသံးဘၣ်မၤလီၤ, KTLA လၢအဂၤတဒူၣ်န့ၣ် တမၤဃုာ်တၢ်ဘၣ် ဟးအိးထီၣ်လၢဘီကီးပူၤအိၣ် တဲကျၢၤဒီးယၤ, မ့ၢ်ယၤ, ဟးလၢအဂုၤအဂၤတကလဲၤကနၣ်ဃုာ်တၢ်လၢၤဘၣ်, တဲဝဲလဲၤဒၢဘူးတၢ်ဒုန့ၣ် အိၣ်ဘျါမုၢ်အဘျါနၤ ဘျါဖီအဘျါတခွဲအဒုန့ၣ်ဒၣ်, အိၣ်တၢ်တဖှဲးန့ၣ် အီသံးမဲာ်ဟံးကိးမုၢ်နံၤလီၤဒီးပှၤတဖှဲးန့ၣ် ပသ့ၣ်ညါနၤခဲလၢာ်လီၤဒီး တမ့ၢ်ပအုၣ်ယူၤသးဒီပကိးတမ့ၢ်, ဝဲတၢ်လီၤတံၢ်လီၤဆဲးလီၤ ပအိၣ်နၤပလဲၤပလီၤန့ၣ် ပသ့ၣ်ညါလီၤ, နဝဲ, နကၠိန့ၣ် ပတသ့ၣ်ညါတၢ်ဘၣ်န့ၣ် အအိၣ်ဖဲသုးက့ဃုအဂီၢ်န့ၣ် မတၤအိၣ်မတၤလီၤ နမၤနီတမံၤအိၣ်အီသံး, အိၣ်လၢအဒဲပူၤန့ၣ် မၤဘၣ်, အဃိန့ၣ် တၢ်လီၤတံၢ်လီၤဆဲးလီၤ ခဲန့ၣ် အိၣ်ပှၤကညီ 20 ဘျဲၣ်လီၤ ဒၣ်စုကၢ်ခီၣ်ကၢ်မတၤ, တၢ်တဒူၣ်န့ၣ်ဒၣ်အပူၤကွံာ်လၢ လဲၤခးဒီးသုးခိၣ်အဲၣ်စ့ဝါဖှဲးအစိၤခါန့ၣ်န့ၣ်, တၢ်တဒူၣ်န့ၣ်လီၤ ခဲအံၤအိၣ်ယဲလီၤ လၢအဂုၤအဂၤသ့ၣ်တဖၣ်န့ၣ် တဘၣ်တဲလၢၤဘၣ်တဲနၤ တမ့ၢ်ပတဲအူတဲဃံလီၤပသးဘၣ်, သံကွၢ်ဖးအူကွဲၤနီၤကဒီး ယကက့ၤလီၤ ဃုသ့ၣ်ညါမူးမူးနီၤနီၤလီၤ တယံာ်တမီၢ်ဘၣ်, သုကသ့ၣ်ညါဘၣ်ဒီး ပှၤတၢ်မ့ၢ်တၢ်တီန့ၣ် ပှၤတဲကျၢၤဒီးပှၤလီၤ, ပှၤတနီၤန့ၣ် မၤဃုတမုာ်လၢၤဘၣ်တဲဝဲ နလဲၤဂီၤတဘူးတဲဝဲထံဝဲခီ, နလဲၤဂီၤဒီးအိၣ်နထံလီၤပှၤတဒူၣ်န့ၣ်, လၢအဝဲၤလီၢ်ခိၣ်သ့ၣ်အဆီလီၤဝဲတခါဖဲအိၣ်ကရံးခံဘ့ၣ်န့ၣ်ဧါ, အိၣ်ဒီးပှၤအီသံးဖိတဖှဲးန့ၣ်တဝဲဒီး ပှၤလၢအဂၤတအိၣ်နီတဂၤ, ဆိကမိၣ်ထံအီၤနဝဲဖးဝံၤလံ နဘၣ်အုၣ်ယူၤသးဒီနကီၢ်တဂ့ၤ, ကဲနစဲးတဲဝဲဒ်ဖးဝံၤလံ န့ၣ် တၢ်ကဘၣ်မၤလံာ်မၤပျီန့ၣ် မၤသ့, သုဆိကမိၣ်တဲသုကမၤပှၤတဒ်လီၤဒီး ပှၤကမၤသုတဒ်အီၤ သုတသ့ၣ်ညါ ယလိၣ်ဘၣ်သးနကတဲန့ၣ် ဖးယံာ်လံ မၤန့ၣ် လီၢ်ကီၢ်ယကဲလံမနဝဲ, အဝဲန့ၣ် ငါကြိုက်သွားပြီ, ဒ်နတၤခံအသိးနကထံၣ်ဘၣ်ခံတတၢ်လီၤနဟူဧါ ကိးတဂ့ၤနဟူဧါ, ဆိကမိၣ်အီၤမ့ၢ်လီၤတံၢ်လီၤဆဲးအီၤနဟူဧါ နဆၢထံၣ်ဒီးယၤန့ၣ်အဃိ လၢနၤန့ၣ် နမ့ၢ်က့ၤလီၤန့ၣ် ယကပီၢ်ဆၢနၤဒၣ်ရဲၣ်လီၤ ယတဲနၤ, ယတဲနၤလိၤလီၤ ယခိးကွၢ်လၢနတက့ၤနီတဘျီဘၣ်, နဝဲအမဲရကၤဖးယံာ်န့ၣ် နက့ၤတမီၢ်လၢ 2017 လံဒီး ယနၢ်ဟူ, နမၤကထိထိကထိထိ ယဟဲလၢနလီၢ်ခံဒီး ယတပျ့ၤပျ့ၤပျ့ၤ ယကက့ၤလီၤကဒီးလီၤ ယသးမၤယၤလီၤ, နဝဲ, တလိၣ်နကးသးဒီအုၣ်ယူၤ နက့ၤလီၤဒီးဘူးဘၣ်ယတဲနၤ ပှၤဆၢထံၣ်နၤဒီဒူၣ် ပှၤအဲၣ်ဒိးထံၣ်သးနၤ နကဲသုးက့ခိၣ်ယဲန့ၣ် ပှၤကနိးစဲးနၤ ပှၤကဟ့ၣ်နၤဖီမုၢ်ဖီကွီၢ်ကယၢ်ပာ်, နအိၣ်လၢကီၢ်ချၢနဖျဲကၠိထီၣ်တၢ်ယဲန့ၣ်အဃိန့ၣ်, နဝဲ, နဆိကမိၣ်ထံလီၤကွၢ်နသးတစဲးဖိ, ဒီးနတက့ၤလီၤနီတဘျီလၢၤဘၣ်န့ၣ်, ပှၤမၢလၢနက့ၤဖျဲတၢ်ဒုးတၢ်ယၤန့ၣ်ကစၢ်လဲၣ်, အဃိန့ၣ်နက့ၤလီၤဟီ ယတဲနၤ က့ၤလီၤဟီ ဘၣ်တၢ်မိၣ်ထံၣ်သးလံခဲအံၤန့ၣ်, ယဲနစဲးတဲဝဲဒ် တၢ်လီၤသုသးဒုး မၤမီၢ်နၤ, မီၢ်ခွါသ့ၣ် မီၢ်ခွါ တၢ်တခါအံၤန့ၣ် ယဆိကမိၣ်သးယတဲဃုာ်တမုာ်ဘၣ်န့ၣ် အဃိန့ၣ် ခီဖျိလၢယထံၣ်လၢ အဲလံဘၣ်ဆိအတၢ်တခါအံၤ ပှၤဟဲသံကွၢ်ယၤ တဂၤန့ၣ်အဂၤ 10 ဘၣ်အဃိန့ၣ် အဲလံဘၣ်ဆိ အဲလံဘၣ်ဆါဒီး ယတသ့ၣ်ညါဘၣ် ယတကျၢၤဘၣ် တၢ်တဒူၣ်န့ၣ်ဟီဒီး ယကျၢၤတခါလီၤလၢ နပာ်သးလၢကဖၢလၢလၢ နအိၣ်လၢကီၢ်ချၢ နကဒုးသံနပှၤကလုာ်တခါန့ၣ်လီၤ. ယတၢ်ထံၣ်တၢ်ဆိကမိၣ်ညါလီၤ. မ့ၢ်ဘၣ်ဃးလၢအဲလံဘၣ်ဆိ တၢ်ဂ့ၢ်တၢ်ကျိၤ ယတသ့ၣ်ညါဘၣ် န Facebook Facebook တၢ်တဒူၣ်ယတကးဘၣ်ယဲ ဝဲပှၤတ့ထီၣ်ပ YouTube ပာ်လီၤပတၢ်မုာ်တၢ်ဂီၤ ပတခဲ တၢ်တမ့ၢ်ပကစၢ်မ့ၢ်ဧါ တၢ်လိၣ်ပတဲလိၤလိၤဒီးဒ်သိးပှၤ ပှၤဟဲကိးယၤဖိ ပှၤဟဲသံကွၢ်ယၤ ဟးဟံးန့ၢ်မတၤဒၣ် ယတကးဘၣ် တမ့ၢ်ယၤဘၣ် ယတၢ်ဂ့ၢ်ကီတအိၣ်ဘၣ်. ကမၤဒၣ်ဝဲ ကအီၣ်ဒၣ်ဝဲ ကလဲၤဒၣ်ဝဲဒၣ်သ့ၣ်တဖၣ်န့ၣ် အဝဲပမံၤဒိၣ်လံမ့ၢ်ယၤလၢ social media ဝဲလီၢ်ကီၢ်ဟံးန့ၢ်ဝဲဒၣ် ပှၤအဲၣ်ဒိးပာ်ထီၣ်ဝဲပတၢ်ဂီၤမုၢ်တၢ်ဂီၤသ့ၣ်တဖၣ် ပသ့ၣ်ညါလီၤပသးယဲန့ၣ်လီၤ. အဃိတၢ်ဂ့ၢ်ကီတအိၣ်ဘၣ်မ့ၢ်ဧါ. လၢပတဲတၢ်ခဲအံၤန့ၣ်န့ၣ် ပတဲလၢ KTLA ဒီး KNLA လီၤ ထီဘိန့ၣ် သုတဲဆါလီၤလီၤ ယကွၢ်ဟုၣ်သု သုထံၣ်ကမူၤထံၣ်ကမၣ်တၢ်ဒီယုၢ်လီၤ. ဘၣ်ဆၣ်သနာ်က့န့ၣ် ဒ်နဆၢထံၣ်တၢ်အသိး ဒ်နတၢ်ခံအသိး နကထံၣ်ဘၣ်တၢ်လီၤနဟူဧါ ခိးကွၢ်ကွၢ်သၢ ပမ့ၢ်တဲတုၤလၢပတဲနၤကဘျီမ့ၢ်ဧါ. ပတဲနၤတယံာ်တမီၢ်ဘၣ် ကလံၤမုၢ်ကလီၤဒီး ပတဲနၤမၤမၤဒၣ်မ့ၢ်ဧါ. လၢအပူၤကွံာ် ပမ့ၢ်တဲဒီးအါလၢကဲထီၣ်လီၤဒီးမ့ၢ်ဧါ. အအံၤန့ၣ် ယတဲမၤဟ့ၣ်ပလီၢ်ပာ်ဝဲဒၣ်ထံဖိကီၢ်ဖိကမျၢၢ်ဖိခိၣ်နၢ်သ့ၣ်တဖၣ်လံမ့ၢ်ဧါ. ပှၤလၢဒိကနၣ်ဝဲဒၣ် ခရံာ်ဒိၣ်တၢ်ပဲာ်ထံနီၤဖးသ့ၣ်တဖၣ်န့ၣ် တယံာ်တမီၢ်န့ၣ် ကလံၤမုၢ်ကလီၤ သုခိးကွၢ်ကွၢ်န့ၣ် ယမ့ၢ်တဲသုယၤန့ၣ် ခိးကွၢ်ကွၢ်န့ၣ် သုဒွးဘၣ်လီၤမ့ၢ်ဧါ. ကဲစဲးတဲဝဲဒ်ဝ့လ့ဝ့မီ ယတဲရှဲက့ၤသပှၢ်ညါအံၤနီၤ. အဃိန့ၣ် ယအဲၣ်ဒိးတဲဒ်လီၤ ဖိသ့ၣ်လံၤသ့ၣ်နီၤ, ပဒုးအိၣ်ထီၣ်ကီၢ်သူလ့ၤ, ပဒုးအိၣ်ထီၣ်ကီၢ်သူလ့ၤ government, ပဒုးအိၣ်ထီၣ်ကီၢ်သူလ့ၤဝံၤ ပဒုးအိၣ်ထီၣ်ကီၢ်သူလ့ၤ government တမ့ၢ်တၢ်သီဘၣ် တၢ်လီၢ်လံၤလီၤ. မ့ၢ်ပမၤသီထီၣ်က့ၤတၢ်လီၤ. အဃိန့ၣ် ဘၣ်သူၣ်ဆံးသးဂီၤလီၢ်တအိၣ်နီတမံၤဘၣ်. ပဘၣ်ပျံၤပှၤတအိၣ်နီတဂၤစ့ၢ်ကီးဘၣ်. ပမ့ၢ်သ့ၣ်ညါလီၤပသးလၢပကမၤန့ၢ်က့ၤထံမၤန့ၢ်က့ၤကီၢ်, ဒီးပကလဲၤလၢကီၢ်သဘျ့, ပကအိၣ်ဒီးပတၢ်ခွဲးတၢ်ယာ် ဒ်ပှၤတကလုာ်အသိး ပအိၣ်ဒီးထံသဘျ့ကီၢ်သဘျ့ ပအိၣ်ဒီးပထံတက့ကီၢ်တက့က့ၤန့ၣ်, အဃိန့ၣ် ပထံပကီၢ်န့ၣ် မ့ၢ်ဒၣ်ကီၢ်သူလ့ၤကီၢ်လါလီၤ. မ့ၢ်ကီၢ်သူလ့ၤကီၢ်လါလီၤအဃိန့ၣ် ပှၤဝဲဒၣ်န့ၣ် ပှၤဂုာ်ကျဲးစၢး မြောက်ပိုင်းတကပၤန့ၣ် အခဲအံၤန့ၣ် ယမ့ၢ်တဲလၢတၢ်ကတိၤလၢ မြောက်ပိုင်းတကပၤန့ၣ် နမ့ၢ်အီၤလဲၣ်န့ၣ် အခိၣ်နူာ်ဃ့လၢာ်လံ. အခဲအံၤန့ၣ် မ့ၢ်အီၤလဲၣ်အခိၣ်နူာ်တဃ့ဘၣ်န့ၣ် အိၣ်က့ၤဒၣ် အဝဲဒၣ်မတၤဒ်လဲၣ် အိၣ်က့ၤဝဲဒၣ်ဖဲ မၤတလ့တၢ်အံၤနာ်က့ မၤဝဲတန့ၢ်လၢၤဘၣ်. တတလဲၤခးမ့ၢ်အီၤလဲၣ်နီတထံၣ်ဧါ, နမ့ၢ်အီၤလၢခိၣ်နူာ်ဃ့ယၤလဲၣ် ပတနၢ်ဟူ KTLA န့ၢ်အီၤလၢခူဝ့ၢ်ပူၤ, ပတနၢ်ဟူလၢ KTLA ထီဒါလီၢ်တၢ်ကျဲန့ၢ်နီတပူၤပူၤ, သုးက့လွံၢ်အထီဒါလီၢ်တၢ်ကျဲတအိၣ်နီတပူၤပူၤ, သုးက့ဃုအထီဒါတၢ်ကျဲတအိၣ်နီတပူၤ ထံတဖျၢၣ်စခါတဖျၢၣ်လီၤဃာ်တုၤလဲၣ်ခဲအံၤထီတန့ၢ်လၢၤ, စးလိစးပျါစး ဒ်လဲၣ်သ့ၣ်ညါ ရွှေအိုး ရွှေပြား ရွှေပန်းကန် တလီၤမၢ်ကၠီလံ ထွံၣ်ခိၣ်နူာ်, ဟးတဲနါစၢၤတၢ်တဂ့ၤ သုတခးမ့ၢ်အီၤလဲၣ် တၢ်ကိၢ်တၢ်ဂီၤအိၣ်ဘၣ်မ့ၢ်ဧါ, မ့ၢ်အီၤလဲၣ် မၤတထုးလီၤဒံးအသးယါကါ လၢလၢပှဲၤပှဲၤ ကဘီမုၢ်ကဘီယူၤ မ့ၢ်အီၤလဲၣ် မၤတထုးလီၤဒံးဘၣ်, ကျိချံလၢပတီၢ်ထီလၢလဲၤပှဲၤလၢ Russia လၢ အဝဲန့ၣ် Iran မတၤန့ၣ် လၢတရူးကီၢ်မး မၤတထုးထီၣ်ဒံးဘၣ်လၢပတီၢ်ထီဒံးဘၣ်နီၤဝဲ, နဘၣ်ဆိကမိၣ် တၢ်မ့ၢ်ထီလဲၣ်မ့ၢ်ထီက့ၤ ဖးဝ့ၢ်လံ နတဘၣ်တဲဆူၣ်အီၤနသးလၢအဘျုးတထီသးတထီတဂ့ၤနီၤဝဲ, ပမ့ၢ်ထံၣ်လၢ KTLA လဲၤလီၤလၢခူဝ့ၢ်အိၣ်ခးပယီၤလံ ပယီၤသံလံ, ထီထီလီၤလီၤကျဲန့ၢ်အတီၤတဖၣ်အတီၤလံလၢ ပသးကဆူၣ်ဝဲတစဲးဖိသၢမ့ၢ်ယါ, မ့ၢ်ယါ ယတဲတၢ်တဟူးတဂ့ၤနီတဂၤ, အီသံးခးကျိလၢတဝီပူၤ ဘၣ်သံဘၣ်ဒိဘၣ်ဃးသဝီဖိ သုးက့လွံၢ် ကစၢ်လိက့ၤလီၤ ဒီးမဲမုၢ်မဲပိၢ်, ဘၣ်ဒီးထံဖိကီၢ်ဖိကမျၢၢ်ဖိ ဖဲဘံဘူစၢၤသၢကဲဖးလံလူၢ်ဖးနိၣ်ဃဲကယၤပာ်န့ၣ်, ဒီးတမျၢ်ဖးအဲၣ်ခွံတဒု, ဒီးတမျၢ်ဖုကစၢၢ်တဒု, တၢ်ခံဒုသၢဒုန့ၣ် မ့ၢ်ပာ်ဖှိၣ်အီၤဒၢးတဖျၢၣ်ဃီန့ၣ် အံၣ်လိာ်သးတကဲလၢၤဘၣ်န့ၣ်, ပတၢ်လိၣ်ပတဲလိၤလိၤလဲၣ်, တမ့ၢ်လၢပတဲအူတဲဃံဘၣ်, ဖုကစၢၢ်တဖးဝ့ၢ်လံန့ၣ် တမျၢ်ခိၣ်ယဲလီၤတလီၤဆီဘၣ်, တဲနၤလိၤလီၤဖးဝ့ၢ်လံ, တကံနၤယၤဘၣ် ယတကံနၤနၤဘၣ်လီၤ ယတဲနၤ, ယဆၢထံၣ်နၤကီၢ်သူလ့ၤပူၤယၤအံၤ ယတဲနၤတီတီလီၤ, ဒ်သိးနဆၢထံၣ်ယၤအသိးန့ၣ် ယတဲနၤလိၤလိၤလီၤ, ပှၤလၢအဂၤယတတဲဃုဘၣ်, ပှၤလၢအဂၤတဘၣ်ထွဲဘၣ်ဃး တဟဲတဲဆဲးခွဲးယၤဘၣ် ယတခုခုဆါခုဘၣ်, အိၣ်လၢဖးဝ့ၢ်လံဒီးတၢ်ကမၤလီၤမၢ်ယၤန့ၣ်, နစးနီၤကွၢ်ထံၣ်ယၤဖးဝ့ၢ်လံဖုကစၢၢ် ပကိးဖးဝ့ၢ်လံ အကိးလၢဖုကစၢၢ်အဘၣ်ဒိ ဖုကစၢၢ်လၢညါ ပကိးဖုဘိၣ်မၠးဘၣ် ကိးလၢဖုကစၢၢ်ယဲလီၤမး, ယိၤအလါ သ့ၣ်ခိၣ်အဲၣ်ဒါလၢညါ အပာ်လုၢ်ပာ်ပှ့ၤဒၣ်ဖုဘိၣ်မၠးဒိၣ်မးအဃိန့ၣ် ပမံၤလၢဖုကစၢၢ်, ဖုကစၢၢ်လၢအဂၤအိၣ်တဂၤယံၤ လီၤဆီယဲလၢလီၢ်ခၢၣ်သးခိၣ်နၢ်န့ၣ်, နဲနၤကိးကြီတမံၤ နမံၤန့ၣ် ဖးဝ့ၢ်လံ ဘၣ်ဆၢထံၣ်ဝဲခိၣ်ခီၣ်ထံးနၤဝဲ လၢဝဲကျုခိၣ်ခီၣ်ထံးဘၣ် ကိးလၢဖးဝ့ၢ်လံန့ၣ်နၤ, အိၣ်ဂ့ၤဝဲဒၣ် ဧရာဝတီတိုင်း, သာယာဝတီတိုင်း, တနင်္သာရီတိုင်း, တနင်္သာရီတိုင်း, ရန်ကုန်တိုင်းလီၤ. ပဲခူးတိုင်းန့ၣ်မးန့ၣ် အခိၣ်နူာ်ဃ့ခဲအံၤနီၤ, PDF ဖိသ့ၣ်တဖၣ်န့ၣ်ဂဲၤအီၤ, ပဲခူးတိုင်းန့ၣ် ပှၢ်တဃဲး, အိၣ်တီၢ်က့ၤဝဲဒၣ်လၢ ဧရာဝတီတိုင်းတကပၤနာ်က့န့ၣ် ပှၢ်တဃဲးက့လီၤ. အခိၣ်နူာ်ချ့ချ့လီၤ. အခဲအံၤန့ၣ် လၢ သာယာဝတီတိုင်းတကပၤလီၤ. သာယာဝတီတိုင်းတကပၤန့ၣ် မၤသးလၢပသိမ်မြောင်းမြလၢန့ၣ်တကပၤန့ၣ် ခုၣ်ဒံး လၢအဝဲသ့ၣ်ဂီၢ်န့ၣ် အဃိန့ၣ် ဒီးဝဲဒီး ရန်ကုန်တိုင်းနီၤ အတၢ်ခုၣ်ဒံး တၢ်လီၢ်တီၤခံတီၤန့ၣ် လၢပသိမ်ရန်ကုန်ရၢန့ၣ် တၢ်ခုၣ်န့ၣ် ယမ့ၢ်ရန်ကုန် ပသိမ်မြောင်းမြ သ့ၣ်ညါဘၣ်ဝဲန့ၣ် နေပြည်တော် တၢ်လီၢ်ကျဲဒီဒူၣ်တဖၣ်လဲၤကံဒံး မ့ၢ်ဧါ, ထံၣ်လီၤယအိၣ်မဟါဖိ ယအိၣ်မဟါဝ့ၢ်တဝ့ၢ်ယဲၢ် တအံၤဘၣ်ယတဲနၤ, နဆှၢတနံၤဘၣ်တဝးဘၣ်ယတဲနၤ, နဝဲ အဝဲကီၢ်ပယီၤဒီဘ့ၣ်ယဲၢ် နဘၣ်ဆိကမိၣ်ယသးမ့ၢ်ဧါ, ရန်ကုန်ဒီးကလဲၤဝဲယသးဝ့ၢ်တကူၣ် မန္တလေး ရန်ကုန် နေပြည်တော် တသ့ၣ်ညါဘၣ်, ယလဲၤတတုၤနီတဘျီဘၣ်တၢ်ဒ်န့ၣ်, အဃိန့ၣ် နကဖးလဲၤကံလီၤယနၤ တၢ်ကိၢ်တၢ်ဂီၤမ့ၢ်အီၤလဲၤခံကိးမးတကိၢ်ကွံဘၣ်နဝဲ တဘၣ်ဆိကမိၣ်တဂ့ၤနဝဲ ဆိကမိၣ်ဆံးသုဒုၣ်သုဒါတဂ့ၤမ့ၢ်ဧါ တၢ်ခဲလၢာ်နကဘၣ်စူးဖှိၣ်လၢနသုးမုၢ်သံၣ်ဘိ နကဘၣ်ထိၣ်ဃူထိၣ်ဖိးတၢ်လီၤယတဲနၤ, နဆိကမိၣ်ဝဲဒၣ်နကမၤနံၤထံမၤနံၤကီၢ်လၢပှၤစှၤဂၤဖိမ့ၢ်အိၣ်ဒီး ပှၤပျုၢ်အတၢ်ကတိၤ, ပှၤခိၣ်နူာ်ဘၣ်ဒိအတၢ်ကတိၤ, နနီၣ်ဂံၢ်အါလံမး နမၤ နဒုၣ်ဒါတနၢၤ နကမၤလၢပှၤစှၤဂၤဖိကမၤနံၤထံမၤနံၤကီၢ်, မ့ၢ်နခိၣ်နူာ်ဘၣ်ဒိသးဖးဝံၤလံ, နတဲဝဲဒ်နစဲးတဲဒ်လီၤ. အဃိန့ၣ် လၢအခါဃၢၤန့ၣ် တၢ်ဘၣ်အီၤကိၢ်ကိၢ်လၢၤလၢၤလီၤ. ဝံၤဒီး ကရင်ပြည်နယ် အတၢ်ခုၣ်န့ၢ်အီၤဒံး, အဃိန့ၣ် ယအဲၣ်ဒိးတဲသုဒ်အံၤ, အဃိန့ၣ် ကွၢ်တၢ်မ့ၢ်ထံ ဖိသ့ၣ်လံၤသ့ၣ်, ပဝဲဒၣ်ပသူၣ်ထီၣ်ဆီလီၤက့ၤပကီၢ်အံၤန့ၣ် တမ့ၢ်လၢပကထီဒါက့ၤပပှၤကလုာ်တမ့ၢ်ဘၣ်, ပယူထီၣ်က့ၤပပှၤကလုာ်လၢကုၢ်အလီၢ်ဃီ, ထွံၣ်တၢ်ကတိၤ တၢ်ကတိၤကတိၤယဲန့ၣ်, နသူၣ်ထီၣ်နကီၢ်သူလ့ၤလၢ နကထုးထီၣ် နပှၤကလုာ်ကုၢ်အလီၢ်, နသူၣ်ထီၣ်ကီၢ်သူလ့ၤ နပှၤတဖၣ်အဲၣ်ခွံဧါ နမတၤဟးဒိးလီၤမဲာ်ပိၢ်ဟးခးသံလိာ်သးတၢ်, နတထီဒါကီၢ်သူလ့ၤ နထီဒါကီၢ်ရၢမိၢ်ပှၢ်ကလီၤလီၤ. နတၢ်ကတိၤနကတိၤယဲန့ၣ်ဘၣ်မနုၤလီၤဧါ, နနန့ၣ်တရံးဆါဒ်နတဲန့ၣ်, လၢနထံလီၢ်ကီၢ်နထံၣ်ဧါ, ယမ့ၢ်တဲနၤဃုလၢလံာ်ဘၢကတၢၢ်တညီဘၣ်ဒ်အံၤ, ဘၣ်ပျးနၤဂီၤ ဖှီၣ်ခိၣ်တဂီၤစှၤလၢခးသံခးဝီ ကညီစးလၢသုးခိၣ်ဖိစံးအပတီၢ်တုၤလၢခဲအံၤန့ၣ်, နတထံၣ်တအိၣ်န့ၣ် တမ့ၢ်ဘၣ်ခးသံလိာ်သး တမ့ၢ်ကညီဖိတတဲအံၤလိာ်သးတမ့ၢ်အီၤ, အခးသးဖဲန့ၣ် ယၤခီယၤခီဒံးမးန့ၣ်, တဲယဲန့ၣ်မး နသူၣ်ထီၣ်နတၢ်ကရၢကရိ ခီဖျိနတၢ်ကရၢအိၣ်ထီၣ်ကတၢၢ်သဘံၣ်သဘုၣ်အါထီၣ်နဟူဧါ, နသုးခိၣ်ကၠီၣ်နၢၤဒါ ဒုးအိၣ်ထီၣ်တၢ်ကရၢကရိလၢ KTLA အဃိန့ၣ် ထံဖိကီၢ်ဖိကမျၢၢ်ဖိသ့ၣ်တဖၣ်ဘၣ်အ့ၣ်လိာ်က့ၤသးအိၣ်ခံဖုဖုသၢဖုဖု, နဘၣ်ဆိကမိၣ်ထံအီၤနဝဲဒၣ်သ့ၣ်တဖၣ်န့ၣ် ပဝဲရဲၣ်ပအိၣ်လၢထံချၢကီၢ်ချၢ ပှၤအိၣ်လၢထံချၢကီၢ်ချၢ ပှၤကဲခိၣ်ကဲနၢ်လၢထံချၢကီၢ်ချၢရဲၣ်အံၤ အမ့ၢ်တကမၤဃုာ်တၢ်ဘၣ် အီၣ်ဝဲသ့အိၣ်ဝဲသ့ ဒ်သိးသိးယၤလီၤ. ဖုတလၢ် ပှၤခိၣ်ပှၤနၢ်လၢကီၢ်ချၢအပျုၢ်လၢ တပိာ်ကျိပိာ်ကျဲဘၣ်, အပျုၢ်တၢ်လီၢ်တၢ်လၤဘၣ်သ့ၣ်တဖၣ်န့ၣ်, တမ့ၢ်အခီပညီနီတမံၤ အိၣ်လၢကီၢ်ချၢတဲကၠိလီၤတၢ်လၢန့ၣ် ဒုးအီၣ်ဘၣ် ပှၤသုးဖိသံၣ်ဖိလၢအဂၤတဒူၣ်တသ့ၣ်ညါသ့ၣ်ခီ ဘၣ်အ့ၣ်လိာ်သးဝၣ်ဘၣ်ဝၣ်လိာ်သးလၢအိၣ်လၢကီၢ်ချၢ စှၤဒ်စှၤဂၤလၢ ဆၣ်သၢဖျၢၣ်ဆၣ်လွံၢ်ဖျၢၣ်ဆၣ်ဖျၢၣ်တဆံဒူၣ်န့ၣ် ဒ်အဒီး ခရဲအခီ ပျံၤဘီအပျံၤသူအပျံၤဝါဒ်တသ့ၣ်ညါလၢၤဘၣ်. ဟ့ၣ်လီၤတၢ်ကလုၢ်တၢ်စံးနါစူၤ ဟီၣ်စူၤတသ့ ဟီၣ်စှၤတသ့ ဘျီၣ်တသ့ ဃးတသ့ ပျုၢ်တၢ်လီၢ်တၢ်လၤ, ယတဲသု, ပှၤမ့ၢ်တဲသု သုပျုၢ်တၢ်လီၢ်လၤ သုကနၣ်တမုာ်ဘၣ်နဟူဧါ. သုပျုၢ်ထီၣ်လီၢ်တၢ်လၢာ်န့ၣ် မ့ၢ်ပျုၢ်န့ၣ် က့ၤပျုၢ်လၢကီၢ်သူလ့ၤပူၤန့ၣ် က့ၤခးပယီၤန့ၣ် ထီၣ်လၢဖံဘၣ်ခိၣ်န့ၣ် လူၤခးပယီၤန့ၣ် ပတဲနီတမံၤဘၣ်တဟါန့ၣ်. အဃိန့ၣ် သုဆိကမိၣ်ဝဲဒံး, ပမ့ၢ်တဲလၢသုပျုၢ်ထီၣ်လီၢ်လၢ် သုကနၣ်တမုာ်ဘၣ်. နဝဲဖးဝ့လ့ ပဝဲပအိၣ်ဖံပူၤခဲအံၤန့ၣ် ဟံၣ်ထီၣ်အံၤ ပပှ့ၤတိာ်လံ. နဘၣ်ပရိတဂ့ၤတဲနၤ, နတဖံးတၢ်မၤတၢ်, နပှ့ၤတူၢ်လီၤဟံၣ်ဒီးယၤလီၤလီၤ. နဘၣ်ဆဲးကွၢ်နသးတဂ့ၤနဝဲ, တၢ်တဲတဲဘၣ်တၢ်တဲ ဟံၣ်တဖျၢၣ် သၢကလီၢ်လွံၢ်ကလီၢ်နကလီၤယၤလီၤ. နတလဲၤဖံးလဲၤမၤတၢ်ညါယိာ်မး နလဲၤတနီတဘျီဘၣ် ယသ့ၣ်ညါနဂံၢ်ခဲလၢာ်လီၤ. ပအိၣ်အံၤစ့လီၤ. တၢ်ကိၢ်တၢ်ဂီၤတအိၣ်တပှၤနီတမံၤဘၣ်. ဘၣ်ဆၣ်သနာ်က့န့ၣ် ပဘၣ်ဂဲၤလီၤ. ပပှၤကလုာ်ဘၣ်ဖှီၣ်ဘၣ်နး ပအိၣ်လၢကီၢ်ချၢန့ၣ် ပှၤအိၣ်အ့စ့ကိးဂၤဒဲးလီၤ. နဆိကမိၣ်ဆံးပှၤလၢအဂၤတဂ့ၤ, ခရံာ်အိၣ်အ့စ့လီၤနဝဲ, မ့ၢ်ဧါ, တၢ်ကိၢ်တၢ်ဂီၤတမံၤမးတအိၣ်ဘၣ်. ပှၤအိၣ်ဘၣ်အ့စ့ကိးဂၤဒဲးလီၤ. နဆိကမိၣ်ဆံးပှၤညီတသ့ဘၣ်, နလီၤနဟံၣ်လဲၤတူၢ်ဝဲတတူၢ်ဝဲတဘၣ်ဃးဒီးယၤဘၣ် တၢ်သ့ၣ်တဖၣ်န့ၣ်ဟီန့ၣ်, နမ့ၢ်သ့ၣ်ညါလီၤနသးလၢ အိၣ်ဘၣ်လၢကီၢ်ချၢအ့စ့လံဒီး ထိၣ်ဃူထိၣ်ဖိးနပှၤကလုာ်သၢ မ့ၢ်ယတဲလီၤလၢထံလီၢ်ကီၢ်ကွၢ်ကၠိလီၤ ကညီဖိသ့ၣ်တဖၣ်အ့ၣ်လိာ်သးလၢတဂ့ၤနီၤ ဘၣ်လံနီၤ ထဲန့ၣ်ထိၣ်ဃူထိၣ်ဖိးဒီးယသးဂဲၤဆၢထၢၣ်သကိးမၤသကိးဆီဖျိးပဒုၣ်ပဒါမီၤစိရိၤ, ယတနၢ်ဟူနီတဘျီဘၣ်. နီၢ်ကီၢ်န့ၣ်န့ၣ် ခီဖျိလၢနထီထီၣ်နလီၢ်နလၤအဃိန့ၣ် နပှၤကလုာ်ဘၣ်အ့ၣ်လိာ်သး နပှၤကလုာ်သုးမုၢ်သံၣ်ဘိဘၣ်သံ, သ့ၣ်ညါလီၤနသးနဝဲဖးဝ့လ့ အဘၣ်ကီဘၣ်ခဲ, ဘၣ်ဟီၣ်ဘၣ်ယၢၤ, သၣ်ဝံၤလီၤဒိအိၣ်ဒီဒူၣ်ဒံးလၢပထံလီၢ်ကီၢ်ပူၤန့ၣ် ဒံးလၢပထံလီၢ်ကီၢ်ပူၤန့ၣ် လၢပတနၢၣ်ဒၣ်ပဝဲန့ၣ် ပဆှၢလီၤတၢ်မၤဘူၣ်မၤတီၣ်တဘိယူၢ်ဃီလီၤ. တၢ်လီၢ်တတီၤဘၣ်တီၤ တီၤဘၣ်တီၤ, အဃိန့ၣ် ဆိကမိၣ်မ့ၢ် ဟးတဲကြီတၢ်တဂ့ၤ, နဆှၢလီၤဘၣ်တတီၤဘၣ်တတီၤ ယတနၢ်ဟူအကိးတနီၤတတီၤမး, လဲၤဆှၢဘျီ, န KTLA ကျါမး နဆှၢတနံၤဒီး ရွှေအိုး နသုးရ့ၣ်ခိၣ်န့ၣ် နသုးရ့ၣ်တဘ့ၣ်န့ၣ်အပူၤန့ၣ် နသုးက့ နသုးရ့ၣ်ဟါန့ၣ်, ရွှေအိုးဃ့ထီၣ်ဃ့ထီၣ် ရွှေအိုး နတဟ့ၣ်လီၤရွှေအိုး ရွှေအိုးဒ်လၢ BGF ကျါ နမၤယဲလီၤန့ၣ်ဘျီ, မ့ၢ်နမ့ၢ်အက့ၤလီၤလၢ BGF ကျါဘၣ်, ဖးဝ့လ့, နပယီၤတၢ်မဲာ်ချံဖးဒိၣ်ဘၣ်သၢ ယဆိကမိၣ်သး, အဃ့ထီၣ်ကျိၣ်ဃ့ထီၣ်စ့ တၢ်စုကဝဲၤတအိၣ်လၢၤဘၣ် တဲဝဲဒၣ်, ပှၤကညီသုး, ပှၤကညီဒုးအိၣ်, တၢ်စုကဝဲၤတအိၣ်လၢၤဘၣ်, တၢ်ချံတၢ်သၣ်တဘၣ်ဘၣ်ဒီး ကလဲၤထီၣ်ထံကပၢၤစခါဒီး တၢ်စုကဝဲၤတအိၣ်ဘၣ်, အန့ၣ် နလဲၤဆှၢလီၤကျိၣ်ဆှၢလီၤစ့ဘျီ, နတဲမ့ၢ်နပှ့ၤပာ်ကျိတကိၢ်ကိၢ်က့ၤကိၢ်ကိၢ်ဘျီ လၢကီၢ်သူလ့ၤပူၤ, နအူနပြိလၢ နပြိညါလံၤလံၤလီၤ ပှၤသ့ၣ်ညါနဂံၢ်လီၤနဟါ, နမ့ၢ်က့ၤလီၤန့ၣ် ပပြိယၤ ပှၤကစၢထံၣ် ပှၤခုကခီၣ်ထံးလီၤနခိးကွၢ် မ့ၢ်တနာ်ဘၣ်, ပှၤကမ့ၢ်တစၢဘၣ် ယက့ၤလီၤစၢဃာ်နၤဒ် တလီၤဆီလၢၤဘၣ် ဒ်သိးနတဲနတပျဲက့ၤထီၣ်ယၤလၢကီၢ်သူလ့ၤလၢ အမဲရကၤလၢၤဘၣ်န့ၣ်, နဟါ, နဟးကတိၤတၢ်နရၤတလၢ နမ့ၢ်က့ၤလီၤ ယကမၢဖီၣ်စၢဃာ်နၤလၢ ပှၤခုကခီၣ်ထံးဒံး, ဒ်သိးပှၤစၢဃာ်နၤလၢညါအစိၤန့ၣ် နမၤတၢ်ကမၣ်နသ့ၣ်ညါလီၤနသးလီၤသနီၤ, ထွံၣ်ခိၣ်နူာ်ဖးဝ့လ့ ထံၣ်တၢ်သ့ၣ်တဖၣ်န့ၣ် သုကမၤအၢမၤသီတၢ်လၢသုပှၤကလုာ်အကျါ သုယီၤလီၤသုသးလၢသုကမၤအၢက့ၤသုပှၤကလုာ် အခီပညီတအိၣ်ဘၣ်. တၢ်လၢပှၤယီၤလီၤအသးဘျီန့ၣ် ပှၤကဲထီၣ်ဒုၣ်ဒါလီၤ ပယီၤလီၤ ကဲထီၣ်ကီၢ်သူလ့ၤအဒုၣ်ဒါ. အဃိန့ၣ် ကီၢ်သူလ့ၤဖိသ့ၣ် ယအဲၣ်ဒိးတဲ သနာ်က့န့ၣ် တၢ်ဂ့ၢ်အီၤန့ၣ် အခဲအံၤယိၤကၠီၣ်တဲၣ်အီၤန့ၣ် အဝဲသ့ၣ် အဲၣ်ဒိးဝဲဒၣ်လၢပှၤ KNLA ဒီး KTLA န့ၣ် ကအိၣ်ဃူအိၣ်ဖိး တဂၤလၢအလီၢ်တဂၤလၢအလီၢ်, သနာ်က့တၢ်ရဲၣ်ဂၤဂီၤဒုး ပကနၣ်ဝဲဒီး တၢ်အိၣ်ဖှိၣ်အံၤဒုးဝံၤလံ. ဘၣ်ဆၣ်သနာ်က့ တကပၤဒီးတကပၤန့ၣ် လံာ်ဟးထီၣ်တအိၣ်နီတဂၤဒံးဘၣ်. ပဝဲနာ်က့ သုးခိၣ်ကျၢၢ်တတဲကျၢၤပှၤတၢ်နီတမံၤဒံးဘၣ်. နသုးခိၣ်ကျၢၢ်တဲကျၢၤသ့ဧါ, နသုးခိၣ်ကျၢၢ်နမၤဘၣ်ဝဲ နသုးခိၣ်ကျၢၢ်ကဟးဝဲဒၣ်အကစၢ်ကျီၢ်ကျါလီၤဒီး နသုးခိၣ်ကျၢၢ်လဲၤအိၣ်ဖှိၣ်ဘျီ လၢတၢ်အိၣ်ဖှိၣ်ပူၤဘၣ်တဲတမံၤ, လၢ KPTV သံကွၢ်လၢဝဲပာ်ဖျါထီၣ်ဝဲတမံၤ, နသုးခိၣ်ကျၢၢ်ခိၣ်နူာ်ဘၣ်ဒိလၢာ်လံ. တၢ်တမံၤတမံၤန့ၣ် လံလဲၢ်ဟးထီၣ်ဒ်လဲၣ်လံလီၤဟီန့ၣ်န့ၣ် တၢ်ခဲလၢာ်သုကဘၣ်အိၣ်လၢကရၢမိၢ်ပှၢ် KNU အစုဒုၣ်တီၤဖီလာ်လီၤ. သုမ့ၢ်ကၠီၣ်ကွၢ်သးဒီး တညီဘၣ် တဲသုလီၤ ကဲထီၣ်ကီၢ်အမံၤလီၤ တဲသုတထံၣ်လီၤ. ယိၤမ့ၢ်သုမ့ၢ်တဲလၢယိၤကီၢ်တၢ်ဃူတၢ်ဖိး ယိၤကျဲၤဝဲဒၣ်တၢ်ဃူတၢ်ဖိးခဲအံၤန့ၣ် KNU ဒီး KTLA ကဘၣ်က့ၤအိၣ်တပူၤဃီ ဘၣ်မၤသကိးတၢ်တပူၤဃီ သုမ့ၢ်ကနၣ်ဒီးကနၣ်လီၤ မ့ၢ်ကနၣ်ဝဲန့ၣ် ကဲထီၣ်ကီၢ်အမံၤလီၤ ယတဲပလီၢ်ဆိနၤယဲန့ၣ် နဝဲ ဖးဝံလ့ တိၢ်နီၣ်ကၠူနသးသမူဟးထီၣ်နဝဲ လၢညါကီၢ်အမံၤအစိၤန့ၣ် ပှၤဂၤပှဲၤဆံလဲၣ် ပှၤဂၤ 40 ဧါ 50 ဧါ နတဲလၢယိၤဖီၣ်မနၤဖီၣ်န့ၣ်ယါ တိၢ်နီၣ်သးတုၤလၢသုသးသမူဟးထီၣ်နဝဲန့ၣ် တဲသုပှဲၤန့ၣ်လီၤ. သုမ့ၢ်တဆိကမိၣ်ထံဆိကမိၣ်ဆးတၢ်ဘၣ်ဒ်ဒီးမၤတဘၣ်ဘၣ်. ဒ်သုဃုတၢ်အသိး ဒ်သုကဖှံတၢ်အသိး သုကကူးဘၣ်က့ၤတၢ်တၢ်ဝဲန့ၣ်လီၤ နဝဲ. သုမ့ၢ်က့ၤမၤသကိးဒီးက့ၤမၤသကိး, သုမ့ၢ်တမၤသကိးဘၣ်ဟီဒီး ပတဲလိာ်သးအလီၢ်တအိၣ်လၢၤဘၣ်. ပခိးကွၢ်အံၤလၢ ရာဇဝင် သမဲ မတၤကကွဲးလီၤက့ၤအဂ့ၢ်အကျိၤလဲၣ်, မတၤကကဲထီၣ်မၤထူရၤလၢ KTLA အကျါတဂၤလဲၣ်, မ့ၢ်ဖးကစၢၢ်ဧါ, ဖးဝ့လ့ဟီဧါ, မ့တမ့ၢ်ဖု အသုးခိၣ်ကၠီၤနၢၤဒါဟီဧါ ဒ်ဒီးတသ့ၣ်ညါဘၣ်. အဃိန့ၣ် ဆိကမိၣ်ထံအီၤနီၤ တဲပာ်သုပှဲၤန့ၣ်လီၤ. တၢ်တရၢအံၤန့ၣ် ပကဘၣ်အိၣ်ဖှိၣ်က့ၤလၢကမံးတံာ်တၢ်အိၣ်ဖှိၣ်ဒံး, ခီပညီန့ၣ် တၢ်ရဲၣ်တၢ်ကျဲၤတခါဒီးတခါန့ၣ် ကမံးတံာ်တၢ်အိၣ်ဖှိၣ်မ့ၢ်တအိၣ်ဘၣ်ဒီးဝဲန့ၣ် တၢ်လီၤတံၢ်လီၤမံတအိၣ်နီတမံၤဘၣ်. အိၣ်ဒၣ်တံၢ်လိာ်သးဝံၤဒီးကဝံၤလီၤ. ကန့ၣ်လီၤ ယအဲၣ်ဒိးတဲကျၢၤသုနီၤ. အဃိန့ၣ် ကဘၣ်အိၣ်ဒီးကမံးတံာ်တၢ်အိၣ်ဖှိၣ်ဒံး. အဃိန့ၣ် ယအဲၣ်ဒိးတဲတၢ်ဂ့ၢ်တၢ်ကျိၤန့ၣ် တအါဘၣ်. မ့ၢ်ဒၣ်တၢ်ဂ့ၢ်ဖုၣ်ဖုၣ်ဖိလီၤ. ခီဖျိလၢပှၤတဂၤန့ၣ် ကတိၤအၢကတိၤသီဝဲဒၣ်ပ KTLA ဒီး အဝဲဟံးန့ၢ်ဝဲယတၢ်ဂီၤခိၣ်န့ၣ်ဒီး ဝဲဒုး ယံာ်လံယခိးကွၢ်တၢ်အံၤန့ၣ် န့ၢ်တဘျုးလါလံ. သနာ်က့ယတတဲနီတဘျီဘၣ်. ယကွၢ်ကန့ၣ်လီၤ. မ့ၢ်နမၤကဲဆဲးအါလဲၣ် ယကွၢ်ကန့ၣ်လီၤ. သနာ်က့န့ၣ် ပှၤသ့ၣ်တဖၣ်န့ၣ် အဝဲန့ၣ် အဝဲကဲဝဲဒၣ်ပဒုၣ်ပဒါလီၤတံၢ်လီၤဆဲးန့ၣ်, အဃိန့ၣ် တၢ်လၢပဒုၣ်ပဒါန့ၣ် ဘၣ်ပဒုၣ်ပဒါ မ့ၢ်ပာ်လၢပဒုၣ်ပဒါ ပဝဲဒၣ်ပာ်သုလၢဒုၣ်ဒါယလီၤ မ့ၢ်ဧါ, သုမ့ၢ်တိၢ်ဝဲပတိၢ်သု, သုမ့ၢ်အိၣ်ဃိဒိပအိၣ်ဃိဒိလီၤ ပတလိၣ်, နမ့ၢ်ဘျၢၣ်ယၤယဘျၢၣ်နၤ ယတဲနၤ, မ့ၢ်ပှၤဂုၤပှၤဂၤယတတဲဃုာ်ဘၣ်တၢ် ယတမူတကိးဒီဒူၣ်ဝဲ, KTLA, KTLA, KNLA ဒီးဒူၣ် ယတပာ်လၢယခိၣ်နူာ်ပှၤလၢအဂၤဒီး အလီၤဆီဒၣ်နၤလၢအဖးဝံၤလံ မ့မ့ၢ်နၤဒီးနဘျၢၣ်ယၤယဘျၢၣ်နၤလၢယန့ၣ်လိၤလီၤ, တနၤတတီလီၤယန့ၣ်နၤ, ခိၣ်သၣ်ဃံဒီးခိၣ်သၣ်ဃံန့ၣ် ဘျၢၣ်လံ ခိၣ်သူဖးထီတဂၤဒီးအဖုၣ်တဂၤဒီးဘျၢၣ်လံအမ့ၢ်နၤဒီးယၤန့ၣ်, နမ့ၢ်ဘျၢၣ်သးလၢမဲာ်တူၢ်ခိၣ်တကိး မဲာ်တူၢ်လၢတ့ၢ်သံသိန့ၣ် မၤသးယါလဲၣ်နီၤ, တဲတဲလၢကိၣ်ကွံာ်ဒီးယဲၢ်တဘျီညါ နဒ်သးပှၢ် နဒ်တဲဒၣ်ဒ်အၢၣ်လီၤဒီးမ့ၢ်ဝဲလဲၣ် နအိၣ်ဖဲအဝၤဒံးမွဲလီၤမ့ၢ်ဧါ, နာ်က့န address ဒီးယထံၣ်မးယကနၤနၤလီၤမး, လၢလၢပှဲၤပှဲၤလီၤမး ဘၣ်နီတမံၤဘၣ် တၢ်န ID မတၤအိၣ်လၢယအိၣ်ခဲလၢာ်ခဲဆ့လီၤဒီး, ပှၤဆှၢန့ၢ်ယၤကနၤလီၤ တမ့ၢ်ပှၤဂၤဆှၢမး နဟံၣ်ဖိဃီဖိဆှၢန့ၢ်ယၤလီၤမးတဟါန့ၣ်, နဝဲဖးဝံၤလံယတဲကျၢၤနၤ, ခီဖျိလၢနလီၤဒူလီၤဟ့သးလၢအပူၤကွံာ် လၢနအိၣ်လၢန့ၣ်အစိၤခါန့ၣ်, မ့ၢ်ယၤ နမၤဘၣ်နဖိနလံၤကလဲၣ်ဟီလၢနသူၣ်တမုာ်သးတမုာ်ဒီး ကအိၣ်အသးယဆိကမိၣ်သး, အဃိန့ၣ် ဆိကမိၣ်ထံလီၤနသးနဝဲဖးဝံၤလံ, ခီဖျိနတီၤယၤအဃိန့ၣ်န့ၣ်, နကွံာ်ယၤကၢ်ယၤလၢ ယမ့ၢ်က့ၤအီၤလၢကီၢ်သူလ့ၤတဒုး ယကထီၣ်ယၤလၢကီၢ်ချၢဘၣ် ယကက့ၤလီၤပၠးနၤဒ်, ခွံၣ်ဖဲလဲၣ်ဒ်လၢကမီၤယၤ ယတဲနၤလိၤလီၤ, ယကက့ၤလီၤပၠးနၤဒ်နဝဲ, ကိးတဂ့ၤနဝဲ, နကီၢ်န့ၣ် ပကဘၣ်က့ၤလီၤတဘျီဃီဒီးယၤမ့ၢ်သ့န့ၣ် တီၢ်ဒီးပာ်မုၢ် passport မ့ၢ်နီၤ ပဒံအီၤနဝဲ မ့ၢ်န passport အိၣ်တအိၣ်သ့ၣ်ညါ န green card လီၤ သတး ID အိၣ် citizen တအိၣ်ဘၣ် ယသ့ၣ်ညါ, တၢ်နလဲၤတီၢ်ထီၣ်လၢ နမၤကလဲၣ် မၤကလီၤ ပှၤထံၣ်လၢနကဲသုးခိၣ်ယဲန့ၣ်မး ဆၢပှၤကတူၢ်လိာ်နၤ ပှၤတတူၢ်လိာ်နၤလၢၤတဘၣ်လဲၣ်, နလဲၤတီၢ်ဒီး citizen ဒီး နတဖျိနီတဘျီလၢနသးမၤယၤ နဟဲအိၣ်ဖးယံာ်ဖးယီၤလံဒီး, နတဲန့ၣ်နၤယဲလၢဒၣ် ယမ့ၢ်ကွၢ် ခီဖျိလၢပှၤထံၣ်လၢနလီၢ်လၤဝဲန့ၣ် ပှၤတူၢ်လိာ်နၤတဘူၣ်ဘၣ်ဟီဧါ, အဝဲမ့ၢ်မ့ၢ်က့ၤ တဲသု, အဃိန့ၣ် ယအဲၣ်ဒိးတဲသးဒီပုၢ်ဒီဝဲၢ်တံၤဖိသကိးဖိ ပှၤလၢအိၣ်ကီၢ်ချၢသ့ၣ်တဖၣ်နီၤ, လၢသု citizen မ့ၢ်တအိၣ်ဒံးဘၣ်သ့ၣ်တဖၣ်န့ၣ် သုထီၣ်သုလီၢ်သုလၤသ့ၣ်တဖၣ်န့ၣ် ပလီၢ်လၢသုသးနီၤ, ပမၤန့ၢ်သုတဘူၣ်ဘၣ်ဘၣ် ဘၣ်ယိၣ်လၢသုကမၤပြူမၤလီလီၤအဃိန့ၣ် ယဟ့ၣ်ပလီၢ်သုကိးဂၤဒဲးလီၤ ခီဖျိယအဲၣ်ဘၣ်သု သုမ့ၢ်ပှၤကညီကလုာ် ယမ့ၢ်ပှၤကညီကလုာ်အဃိန့ၣ်, ယနၢ်ဟူဘၣ်တၢ်ဂ့ၢ်တၢ်ကျိၤမးအိၣ်ထီၣ်တကဲးအဃိန့ၣ် ယအဲၣ်ဒိးဒုးသ့ၣ်ညါဘၣ်သု, ပှၤကွၢ်သုခီၣ်ခါ, ဘၣ်မနုၤသုတၢ်ဂီၤတၢ်ဖီၣ်န့ၣ် တိၤတမှံတိၤတပျီၤ စံၣ်တမှံစံၣ်တပျီၤရၤမး, အဃိန့ၣ် ပလီၢ်လၢသးလၢသုကမၤ citizen ခါဆူမဲာ်ညါအဂီၢ်, ပှၤမ့ၢ်တူၢ်လိာ်သုလၢအမဲရကၤထံဖိကီၢ်ဖိန့ၣ် မ့ၢ်သုကမၤပြူမၤလီရၤ ကအိၣ်ဝဲမျိုးမျိုးအဃိန့ၣ် ပှၤပလီၢ်ပှၤသးလီၤခဲအံၤန့ၣ်, အဃိန့ၣ် ပှၤမၤဒီး citizen သ့ၣ်တဖၣ်ကီထီၣ်ဖးဒိၣ်ညါ ပအဲၣ်ဒိးတဲသးယဲန့ၣ်, အဃိန့ၣ် အဲၣ်တဲသးဖးဝံၤလံ ကသိးအခိၣ်သးခံဘီရီကနၣ်ဒၣ်အံၤသ့ၣ်ဂ့ၤ, အတၢ်ပှၢ်တဃဲၤလီၤ, ယသ့ၣ်ညါအ citizen တအိၣ်ဘၣ် အဃိန့ၣ် ကမၤ citizen မၤဝဲတန့ၢ်အတၢ်ကီလၢအဂီၢ်ဖးဒိၣ် ဘၣ်မနုၤပှၤထံၣ်ပှၤကွၢ်လီၤဖျါလံ, အိၣ်ဒီးအလီၢ်အလၤအဃိန့ၣ် ပှၤဝဲအံၤန့ၣ် ကမၤသးယဲလဲၣ် ခါဆူမဲာ်ညါမ့ၢ်ဧါ, လၢအမဲရကၤန့ၣ်န့ၣ် မ့ၢ်ဒၣ်ပှၤကူၣ်ဘၣ်ကူၣ်သ့ ပအိၣ်လၢထံတဘ့ၣ်ကီၢ်တဘ့ၣ်အပူၤန့ၣ် အသုသ့ၣ်ဃုသ့ၣ်ညါလီၤလီၤ, ကွၢ်ဟုၣ်ကွၢ်စူၣ်တၢ်လီၤ, တၢ်ကမၤသးဒၣ်ဝဲဒ်လဲၣ် ပှၤသ့ၣ်တဖၣ်အံၤ ဟဲအိၣ်လၢကီၢ်ချၢဒီးသူၣ်ထီၣ်တၢ်ကရၢကရိဧါ, ကဆီလီၤပာ်လီၤတၢ်ကရၢကရိအပူၤဒ်လဲၣ်, ပှၤကွၢ်က့ၤသုမၤမၤလီၤ သုမ့ၢ်တနာ်ခိးကွၢ်တၢ်သ့ၣ်တဖၣ်န့ၣ်, ပြူတၢ်တဂ့ၤဒီးမ့ၢ်ဧါ, မ့ၢ်ပြူဝဲဒီးပြူဒီးသုဖှဲးန့ၣ်, စးလၢအခိၣ်ဒိၣ်အနၢ်လဲၢ်န့ၣ် တုၤလၢကၠီၤနဒါန့ၣ် ဘျးခဲလၢာ်လီၤ ယတဲသု, ကၠီၤနဒါအိၣ်လၢယိၤကီၢ်ဒီးယိၤကဖီလီၤ, အပှၤအိၣ်လၢကီၢ်ချၢလၢအမၤပြူမၤလီသ့ၣ်တဖၣ်န့ၣ် ပှၤကဖီလီၤ, တဲတဲလီၤ ယတဲသုတၢ်ကတိၤဝဲန့ၣ် တဟါညါယတဲပၠးသုရှဲရှဲဖိလီၤဝဲန့ၣ် ဆိကမိၣ်အမ့ၢ်လီၤတံၢ်လီၤဆဲးနီၤ, သုတဘၣ်မၤမိၢ်မၤကမၣ်နါကၠိတၢ်ဘၣ်, သုဟးခးသံကွၢ်ပှၤကညီတဂၤမ့ၢ်နီၤ, သုမ့ၢ်ခးသံဘၣ်ယၤ ယတမူတကိးအိၣ်ဒံး, သုမ့ၢ်လဲၤခးသံဘၣ်ကၠီၤသူ နတမူတကိးအိၣ်ဒံး သုဘၣ်ထုးနၢ်ပၢၢ်နဟူဧါ, ပဝဲန့ၣ်ပတဲန့ၣ် တမ့ၢ်လၢပကူၣ်သံခးသံသုဘၣ်, ပလီၢ်ပလၤတအိၣ်ဘၣ်မ့ၢ်ဧါ, တၢ်အၢတၢ်သီန့ၣ် ပတအဲၣ်ဒိးမၤသးဘၣ်, ဘၣ်ဆၣ်သနာ်က့န့ၣ် သုဝဲသ့ၣ်တဖၣ်န့ၣ် သုဟးဃ့ပှၤ address ရၤမးအံၤထံ KTLA အပှၤလၢအိၣ် ဖဲအိၣ်မဟါပူၤန့ၣ် အိၣ်တဂၤခံဂၤန့ၣ် ဟးဃ့ပှၤ address န့ၣ်, ယသ့ၣ်ညါပှၤဟဲတဲဆှၢန့ၢ်ယၤ အတၢ်မုၢ်တၢ်ဂီၤလၢယအိၣ်, လူလီၤဟ့ၣ်အသးလီၤမၢအသးယကွၢ်, ထီၣ်ဒၣ်လီၢ်အလၤသ့ၣ်တဖၣ်ဒီးမၤကွၢ်သၢ, သုတၢ်ကရၢကရိဒုးစးထီၣ်ကွၢ်သၢမ့ၢ်ဧါ, သုကပၢၤမ့ၢ်တလီၤဘၣ်ဒ်န့ၣ် သုမ့ၢ်အဲၣ်ဒိးသးကိးပိာ်မုၣ်သုစးကွၢ်သၢမ့ၢ်ဧါ, သုကမၤသံပှၤတဂၤန့ၣ် အဂ့ၢ်အကျိၤန့ၣ်, သုကလဲၤမၤသံအီၤပတီၢ်ယါလဲၣ်, သုကလဲၤဟံးပှၤ address သုကလဲၤခးပှၤကညီ, သုဆိကမိၣ်လၢသုကပူၤန့ၣ် တယုၢ် လၢနသုးခိၣ်ကၠီၤနဒါလၢ KTLA အခိၣ်ကျၢၢ်န့ၣ် ကဘျးကွံာ်ကၠီလ့ၣ်က့ၤလီၤ ပှၤကဂဲၤသု, သုဆိကမိၣ်လၢ ပှၤအိၣ်ပှၤသီၣ်ပှၤသဲတဘူၣ်ဘၣ် ပှၤတဒူၣ်ယမ့ၢ်ဆ့ဆီလၢ ယဟံး address ယကမၤကန့ၣ်ကန့ၣ်, အဟူးတဘူၣ်ဘၣ် ဆိကမိၣ်ဒံးတဂ့ၤနဟူဧါ, ပှၤလၢအဲၣ်ဘၣ်ကရၢမိၢ်ပှၢ်အိၣ်ဒီဒူၣ်ဒီထၢဒံးနဟူဧါ ယသကိးမ့ၢ်လီၤမၢ်တဂၤ, တၢ်ဂ့ၢ်တၢ်ကျိၤယကဃု, ယမ့ၢ်လီၤမၢ်, ယသကိးကဃုတၢ်ဂ့ၢ်တၢ်ကျိၤ, တၢ်ဂဲၤလိာ်ပကဘၣ်ဂဲၤလီၤမ့ၢ်ဧါ, တၢ်ဂ့ၢ်ကီတနီတမံၤဘၣ်. ဘၣ်မနုၤတၢ်ဂီၤတၢ်ဖီၣ်သ့ၣ်တဖၣ်အိၣ်ပာ်လၢလၢပှဲၤပှဲၤလၢပအိၣ် ပပာ်ဃာ်လၢလၢပှဲၤပှဲၤလီၤနဟူဧါ, သုဒိလီၤတၢ်မုာ်တၢ်ဂီၤ သုအိၣ်ပှဲၤဂၤလဲၣ် ပှဲၤဆံလဲၣ် state တဘ့ၣ်တဘ့ၣ် ပာ်ဖှိၣ်မၤသကိးတၢ်ယါလဲၣ် ဒိတၢ်ဂီၤလၢကၠိဘါယွၤအိၣ် ဒိလၢသီခါဖၠါအိၣ် ပသ့ၣ်ညါခဲလၢာ်ခဲဆ့လီၤ ပဝဲပတဲတၢ်လိၤလီၤ. အဃိန့ၣ် ပရ့ၣ်ကီၢ်ပာ်တၢ်ဂီၤသ့ၣ်တဖၣ်န့ၣ် ဒီလၢပှဲၤပှဲၤလီၤ. တၢ်မ့ၢ်ကဲအသးတမံၤလၢ်လၢ်န့ၣ်န့ၣ် ခီဖျိသုဃ့ပှၤ address လံဒီးမ့ၢ်ဧါ, မတၤဃ့ address လဲၣ် အိၣ် KTLA ပှၤဃ့ပှၤ address ဒီးမ့ၢ်ဧါ, ဝဲတၢ်လိၤပတဲလိၤလိၤဖိလီၤဒီးမ့ၢ်ဧါ. အဃိန့ၣ်န့ၣ် ဆိကမိၣ်အီၤတၢ်သ့ၣ်တဖၣ်န့ၣ် မ့ၢ်လီၤတံၢ်လီၤဆဲးအီၤနီၤဝဲ, သုမ့ၢ်အဲၣ်ဒိးတၢ်လၢတၢ်မုာ်တၢ်ခုၣ်ဒီး လဲၤအီၤမ့ၢ်ဂ့ၤမ့ၢ်ဝါ, အိၣ်အီၤမ့ၢ်ဂ့ၤမ့ၢ်ဝါယဲလီၤနီၤဝဲ, သုမ့ၢ်အဲၣ်တၢ်သဘံၣ်သဘုၣ်သုစးကွၢ်သဲးမ့ၢ်ဧါ, သုသူၣ်အိၣ်သုတၢ်ဒီးသုအိၣ်ဒီးသုလီၢ်သုလၤဒီး သရၣ်ဒိၣ်ဧါ တၢ်အိၣ်ဖှိၣ်သရၣ်ဧါ ကဘၣ်လဲၤအီၣ်ကိးပိာ်မုၣ်ဧါ သ့ၣ်ညါဘၣ်ဝဲန့ၣ် တဲသုပလီၢ်သုဒီး, တမ့ၢ်ယဆ့ဆီသုဘၣ်နီၤ တၢ်ပှၤကညီယကတိၤတၢ်အံၤ, ယၤယတဆ့ဆီပှၤကညီနီတဂၤဘၣ်. တၢ်မ့ၢ်တၢ်တီယလဲၤ တၢ်မ့ၢ်တၢ်တီကျဲလီၤ ယတဲသုလိၤလီၤ. အဝဲန့ၣ်ကနၣ်ပာ်မ့ၢ်လီၤတံၢ်လီၤဆဲးအီၤ, သုဆိကမိၣ်လၢယအိၣ်လၢကီၢ်ချၢ ယထီထီၣ်ယလီၢ်ယလၤ အမဲရကၤ ဟ့ၣ်ပှၤတၢ်သဘျ့ ဟ့ၣ်ပှၤတၢ်ခွဲးတၢ်ယာ် ဆိကမိၣ်တဂ့ၤ. သုမ့ၢ်ကူၣ်ဘၣ်ကူၣ်သ့ထဲလဲၣ် ကူၣ်ဘၣ်ကူၣ်သ့ဘၣ်ဆၣ်သနာ်က့န့ၣ် သုမ့ၢ်ထီဒါဝဲဒၣ်အမဲရကၤတၢ်သိၣ်တၢ်သီဒီးသုဒွးဘၣ်လီၤမ့ၢ်ဧါ. အမ့ၢ်မိၢ်ကျိဆၢလီၤပံာ်လီၤတဲသု, တဲပာ်သုပှဲၤလီၤ ဒီပုၢ်ဒီဝဲၢ်တံၤဖိသကိးဖိမိၢ်ပၢ်သရူးသရၣ်သ့ၣ်တဖၣ်နီၤ, အဝဲန့ၣ်ကြၢးသုနၢ်ပၢၢ်သ့လီၤ ယတဲဒၣ်န့ၣ် ယတဲတၢ်ကတိၤလၢအဆူၣ်အိၣ်ဝဲအကါကအိၣ်ဝဲ အိၣ်ဒီးသုဝဲသ့ၣ်တဖၣ် သုတၢ်တပဲာ်ထံနီၤဖး, ယတဲဒၣ်ဘၣ်ထဲလဲၣ်ကမၣ်ထဲလဲၣ်, ဒီးဟံးန့ၢ်အီၤလၢအဘၣ်သ့ၣ်တဖၣ်, လၢအကမၣ်သ့ၣ်တဖၣ်ဒီး တလိၣ်လၢသုကၠိၣ်မူကၠိၣ်ဂဲၤအီၤဘၣ်. မ့တမ့ၢ်ခီသုအဲၣ်ကွၢ်ယၤဖိ သုဟ့ၣ်ကူၣ်ဟ့ၣ်ဖးယၤသ့, ယတူၢ်လိာ်သုတၢ်ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်လီၤ. အဃိန့ၣ် ပှၤသ့ၣ်တဖၣ် ယအဲၣ်ဘၣ်ဒံး ယတမူတကိး ယအဲၣ်ဘၣ်ဒံးပှၤကညီကလုာ် လၢတသ့ၣ်ညါဘၣ်ပိာ်ပှၤခံ, အိၣ်လၢပှၤဆူးပှၤကျါ, ဒီး မၤသကိးတၢ် ပှၤသ့ၣ်တဖၣ်ယတပာ်ဒ့ပာ်ကမၣ်အီၤဘၣ်. ဘၣ်ဆၣ်သနာ်က့ ပှၤလၢအဟးဃ့ပှၤ address အိၣ်ခံဂၤသၢဂၤလၢပာ်သးလၢအကဲဝဲဒၣ် KTLA အသုးခိၣ်ဧါ, ဆၣ်ခံဖျၢၣ်ဧါ ဆၣ်သၢဖျၢၣ်သ့ၣ်တဖၣ်န့ၣ် သုကဘၣ်ပလီၢ်က့ၤသးလီၤ ယတဲသု. တမ့ၢ်လၢပှၤတဂၤသံဒီးလီၤမၢ်ယိယိဖိတမ့ၢ်ဘၣ်. အတမူတကိးအိၣ်ဒံး, ပကဲပှၤကညီကလုာ် တမ့ၢ်ဒ့တူၢ်ကိၢ်ညါတူၢ်မဲဘၣ်. ပပုၢ်ပဝဲၢ်ပဆွေပမျိုးအိၣ်ဒံး မ့ၢ်ဧါ, ပဘၣ်နၢ်ပၢၢ်ဆိ မ့ၢ်ဧါ. သုကဟးမၤလီၤမၢ်ပှၤကညီ, သုကဟးကူၣ်သံကူၣ်ဟါမၤပှၤကညီ, သုကဟးမၤပျံၤမၤဖုးတၢ် ဆိကမိၣ်တဂ့ၤ. တၢ်လၢအမဲရကၤနဆ့ဆီန့ၣ် လီၤပျံၤဒိၣ်န့ၣ် နကမၤသံတၢ်ဒံးနဝၤ. ဆိကမိၣ်အီၤနဝၤ, ဆိကမိၣ်လီၤတံၢ်လီၤဆဲး, နမၤသံတၢ်န့ၣ်ကကိၢ်ညါဒံး, လၢနဆ့ဆီနမၤပျံၤမၤဖုးတၢ်န့ၣ်မး အမူဒိၣ်န့ၣ်လၢနမၤသံတၢ်ဒံးနဝၤ. သုမ့ၢ်တနၢ်ပၢၢ်တၢ်သိၣ်တၢ်သီအိၣ်ဃိဒိၣ်အဃဲး, မ့တမ့ၢ်အဃူဒီးမၤလိန့ၢ်အါထီၣ်တၢ်သ့ၣ်တဖၣ်န့ၣ်, သုအိၣ်လၢအမဲရကၤတဘၣ်အိၣ်ဘံၣ်မဲၢ်အိၣ်တၢ်နါဘၣ်နဝၤ. မၤလီၤတံၢ်လီၤဆဲးပမူနီၢ်နီၢ်. ဝဲပတဲန့ၣ်ပတဲ, ပတဟးဃ့ပှၤ address ဘၣ်, ပတပလီၢ်ပလၤတအိၣ်ဘၣ်မ့ၢ်ယၤ. သုတၢ်စုကဝဲၤဝဲ တၢ်စုကဝဲၤကိးဂၤဒဲးလီၤနဝၤ. သုအိၣ်လၢအမဲရကၤ သုထီထီၣ်သုလီၢ်သုလၤ သုပှ့ၤကျိပှ့ၤဝၣ်နံၤ, ပှၤဝဲန့ၣ်ပှၤကဲကမျၢၢ်ဖိလၢအဂၤ ပှၤပှ့ၤကျိပှ့ၤဝၣ်နံၤလီၤမ့ၢ်ယၤ. အဃိန့ၣ်ဘၣ်ဆိကမိၣ်နဝၤ, သုပၢ်ခရံာ်ကတဲသု တိၢ်နီၣ်သုသသမူဟးထီၣ်တစု. ယကွၢ်သုအိၣ်လိာ်သးဝးလိာ်သးအါတလၢလံအဃိန့ၣ်, ပတအဲၣ်ဒိးအိၣ်လိာ်သးဝးလိာ်သးဘၣ် ပဝဲဒၣ် ပအိၣ်လၢကီၢ်သူလ့ၤပခးဘၣ်ကျိတကဲလၢၤဘၣ်ဟီ. ဖဲတုၤလၢအမဲရကၤန့ၣ် ပအိၣ်မူဒ်သိးအမဲရကၤထံဖိကီၢ်ဖိတဂၤအသိး, ပအိၣ်မူဒ်သိးအမဲရကၤဆီလီၤတၢ်သိၣ်တၢ်သီတၢ်ဘျၢအသိး, ပတမၤကမၣ်တၢ်သိၣ်တၢ်သီဘၣ်. ပလဲၤလၢတၢ်သိၣ်တၢ်သီနဲၣ်ပှၤ, ပကလဲၤတခွဲအီၣ်ညၣ်, ပမၤတခွဲလဲၣ်စ့, ပကလဲၤဃုခးအီၣ်ဒၣ်, ပမၤတၢ်ခးအီၣ်လဲၣ်စ့, ပတဲသုလိၤလိၤဖိလီၤဝဲ တိၢ်နီၣ်တုၤလၢသးသမူဟးထီၣ်, ပကလဲၤပှ့ၤကျိ, ဒ်တၢ်သိၣ်တၢ်သီတၢ်ဘျၢဝဲအသိး, ပကဘၣ်မၤလဲၣ်စ့, ဒ်သိးပဟးကၠီၣ်ကျိကၠီၣ်ဝါကန့ၢ်အဂီၢ် ပကဘၣ်မၤလီၤဆီလဲၣ်စ့တဘ့ၣ်လီၤဆီ, နကဘၣ်လဲၤထီၣ်ဖျါတၢ်မၤလိနဝၤ. တၢ်သိၣ်တၢ်သီခဲလၢာ်ခဲဆ့လီၤ. အဃိန့ၣ် တဘၣ်နီတမံၤဘၣ်. တဲပာ်သုပှဲၤန့ၣ်သုတယာ်ဘၣ်လီၤမ့ၢ်ဧါ. အဃိန့ၣ်ကြၢးသုနၢ်ပၢၢ်သ့, ဃူဒီးမၤလိအါထီၣ်န့ၣ်ဒၣ်, တမ့ၢ်လၢပဟးကၠီၣ်ကျိဖဲပသး ပမၤဖဲပသး ပခးပိၢ်ဖဲပသးဒီး စးကွၢ်သးကပၢၤမ့ၢ်တယွၤဘၣ်ဒီး တၢ်အမဲရကၤနီၤ သုဆိကမိၣ်ဆံးတန့ၢ်ဘၣ်နီၤ နိုင်ငံခြား နီၤဒၣ်န့ၣ်, အဃိန့ၣ်နၢ်ပၢၢ်အီၤ. OK နီၤ တဲပာ်သုပှဲၤလီၤ ထံၣ်သးခံပတီၢ်ဒီး bye bye.